ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ် ခိၣ်နၢ်သရၣ်သမါ ဃုာ်ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီးလၢဆၢကတီၢ်နၣ်ရံၣ်ခဲဒုး တိလီၤကဒီးသးဒီး Karen Story Entertainment ကဒီးလံနီၤ. ဒီးလၢခဲန့ၣ်ဒုးဒီး ယကဟဲတဲဒီးတၢ်လၢပျၢၤလၢအသီတယုၢ်ဒီးနၤနီၤ ဒီပုၢ်ဒီဝဲၢ်သ့ၣ်. ဒီးတၢ်လၢပျၢၤလၢအသီတယုၢ်န့ၣ် လၢယကတဲအီၤခဲန့ၣ်န့ၣ် အခိၣ်တီမ့ၢ်ဝဲဒၣ် ကၠီဖှိၣ်ဃဲလၢအဟ့ၣ်ဒုးဘျၢကျီၢ်ဆူၣ်တဂၤနီၤ. ကၠီဖှိၣ်ဃဲလၢအဟ့ၣ်ဒုးဘျၢကျီၢ်မုာ်တဂၤ ဟ့ၣ်ဒုးဘျၢကျီၢ်ဆူၣ်တဂၤနီၤ. ဒီးတၢ်လၢပျၢၤတယုၢ်ဒုးမ့ၢ်ကမၤကဒီးသးဒ်လဲၣ်ဒုးသ့ၣ်ညါဘၣ်နီၤ ဒီပုၢ်ဒီဝဲၢ်သ့ၣ်နီၤ. ပကဒိကနၣ်သကိးပၠးဝဲဒၣ်နီတထံၣ်ဒီးနီၤ. ဒီးတၢ်တဲဝဲဒၣ်လၢပျၢၤန့ၣ်နီၤ, ကၠီဖှိၣ်ဃဲအိၣ်ဝဲဒၣ်တဂၤ, ဒီးကၠီဖှိၣ်ဃဲတဂၤန့ၣ် အဝဲန့ၣ်န့ၣ်အိၣ်ဝဲဒၣ်ဒီးအဖံနီၤ. အဝဲန့ၣ်အိၣ်ဝဲဒၣ်ဒီးအဖံခံဂၤလီၤ ကၠီဖှိၣ်ဃဲန့ၣ်. အိၣ်ဒီးအဖံခံဂၤန့ၣ် မၤယိယိအီၣ်ယိယိနီၤ, ပကတဲမၤယိယိအီၣ်ယိယိ တမ့ၢ်မၤတၢ်လီၤတိၢ်လီၤဆီအိၣ်နီတမံၤဘၣ်. ဒီးကၠီဖှိၣ်ဃဲန့ၣ်နီၤ အဝဲအိၣ်ဒီးအဖံန့ၣ်နီၤ, အဖံဟ့ၣ်အီၤကျီၢ်ဖိတဒုနီၤ. ဒီးအဖံတဲန့ၢ်အီၤ ဖံလံၤဧၢနီၤ, အအံၤဖံဟ့ၣ်နၤကျီၢ်တဒုအံၤန့ၣ် ကွၢ်ထွဲအီၤမ့ၢ်ဂ့ၤ, ဖံဟ့ၣ်နၤတၢ်ဂုၤတၢ်ဂၤဒုးတအိၣ်နီတမံၤဘၣ်, ဖံဟ့ၣ်နၤန့ၢ်ကျီၢ်ဖိ ကျီၢ်ဖါဖိတဒုလီၤနီၤ. ဒီးကျီၢ်ဖါဖိလၢဖံဟ့ၣ်နၤတဒုအံၤန့ၣ် နတဘၣ်လိၣ်ဆါအီၤတဂ့ၤ, နတဘၣ်လိၣ်အဟ့ၣ်လီၤဆူပှၤဂၤအိၣ်တဂ့ၤ. ကျီၢ်ဖိတဒုအံၤန့ၣ် အဝဲဒၣ်န့ၣ်မ့ၢ်ဒၣ်ကျီၢ်ဖိၣ်ဃဲဖိလီၤ, ကျီၢ်ဖါဖိဖိၣ်ဃဲဖိ. အဝဲဒၣ်န့ၣ် ကျီၢ်ဖိတဒုအံၤန့ၣ် အမိၢ်ပှၢ်သံသဒၣ်အီၤလၢအနီၢ်ဆံးခါလံ. အဃိသတးန့ၣ် ကျီၢ်ဖါဖိတဒုအံၤန့ၣ် ဖံဟ့ၣ်နၤအံၤန့ၣ် နတဘၣ်လိၣ်ဟးဆါအီၣ်တဂ့ၤ, နတဘၣ်လိၣ်ဟးဟ့ၣ်လီၤလၢပှၤဂၤအိၣ်တဂ့ၤ, ဒီးဟံးအီၤကွၢ်ထွဲအီၤဂ့ၤဂ့ၤ ဖံတဲအီၤ. ဒီးဘျီဒုန့ၣ်နီၤ ကၠီဖှိၣ်ဃဲန့ၣ် အဝဲန့ၣ် အဖံတဲအီၤန့ၣ် ဘျီဒုန့ၣ်ဒီး အဝဲအီၤဒုဒီး တၢ်နၢ်လိၤလီၤ ကၠီဖှိၣ်ဃဲန့ၣ်. ဒီးကၠီဖှိၣ်ဃဲန့ၣ်နီၤ အဝဲန့ၣ် အဖံဟ့ၣ်အီၤကျီၢ်တဒုန့ၣ် ဘျီဒုန့ၣ် အဝဲ မုၢ်ဆ့ၣ်ဆ့ၣ်ဒီး အဝဲလဲၤကွၢ်ကျီၢ်, အဝဲလဲၤကွၢ်ကျီၢ်ဒီး ပကတဲဒီးလဲၤကွၢ်ကျီၢ် လဲၤစၢလီၤကျီၢ် လဲၤဒုးအီၣ်ကျီၢ်ဆါ, ဒီးပကတဲဝဲဝံၤလီၤဒီး ကွၢ်ထၢၣ်ထၢၣ်ဒီးကွၢ်တခိၣ်ဒီးလၢသၣ်ချံန့ၣ် ဝဲဝံၤလီၤဒီးထၢၣ်လီၤဒုးမုၢ်ဝါထီၣ်ဒီး လဲၤကွၢ်ကျီၢ်လံနီၤ ဝဲန့ၣ် ကျီၢ်ဖိတဒုလီၤ. ဒီးအဝဲလဲၤကွၢ်ကျီၢ်ဒီး ပကတဲဒီးကွၢ်ကျီၢ်မုၢ်ဂီၤခီ လဲၤကွၢ်ကျီၢ် ဖဲကွၢ်ကျီၢ်ဒီးဒုးအီၣ်ကျီၢ်ဆါဒီး ဖဲလၢမ့ၢ်ချုးမ့ၢ်ဒါခါဒီး အဝဲဟးလူၤဃုခးထိၣ်လၢပှၢ်ပူၤနီၤ. ဒီးဖိၣ်ဃဲဖိန့ၣ်ဒီး ပကတဲကၠီဖှိၣ်ဃဲန့ၣ်ဒီး အဝဲတနံၤဘၣ်တနံၤဒီး အဝဲမၤဝဲန့ၣ် လဲၤကွၢ်ကျီၢ် ဒီးအဝဲလဲၤကွၢ်ကျီၢ်ဒီးကွၢ်ကျီၢ် ဒုးအီၣ်ကျီၢ်ဆါဝံၤဒီး ဟဲက့ၤဟ့ၣ်ဒုးအီၣ်ကျီၢ်ထံ, ဟဲက့ၤဟ့ၣ်ဒုးအီၣ်လုၢ်ကျီၢ်ထံ, ဒီးအဝဲ ပကတဲဒီးမၤန့ၢ်ကျီၢ်မ့ၣ်အူမနၤ စၢလီၤကျီၢ်မနၤကျီၢ်မံနီၤ ပကတဲဒွဲၣ်န့ၢ်ကျီၢ်မ့ၣ်အူဒ်သိးဃးသူဖိ ဒ်သိးဃးသူဖိသုတအ့ၣ်ကျီၢ်ဘၣ်န့ၣ်နီၤ. ဒီးကၠီဖှိၣ်ဃဲန့ၣ်နီၤ အဝဲန့ၣ်ကွၢ်အကျီၢ်န့ၣ် အဲၣ်အကျီၢ်ဂ့ၤမးနီၤ အကျီၢ်တဒုန့ၣ် အဲၣ်ဝဲဒၣ်ဂ့ၤမးအကျီၢ်ဖါတဒုန့ၣ်. ဒီးတုၤလၢအကျီၢ်ဖါတဒုန့ၣ် ဒိၣ်လီၤလံဘျီန့ၣ် ဒိၣ်တုၤလံဘျီန့ၣ် ကၠီဖှိၣ်ဃဲန့ၣ်နီၤ အဝဲန့ၣ် အသးစဲ အဝဲန့ၣ် အသးစဲတၢ်မုာ်ဘၣ်လၢဟး ဘၣ်သးဟ့ၣ်ဒုးဘျၢကျီၢ်နီၤ ကၠီဖှိၣ်ဃဲန့ၣ်. ဒီးဖဲန့ၣ်န့ၣ်နီၤ အဝဲတဲဘၣ်န့ၢ်ဖံန့ၣ်, ဖံဧၢ အဝဲတဲ နဟ့ၣ်ယၤကျီၢ်တဒုအံၤ အဝဲတဲ သးကမၤအီၣ် သးကမၢအီၣ်ဒၣ်လၢထဲအီၣ်ဒၣ်ဒီးထဲအီၣ်ဒၣ်ကွၢ်ကး သးကနီၣ်လ့ၣ်အီၤဒီးနီၣ်လ့ၣ်ကွၢ်ကး တၢ်အိၣ်တဒုဖံ အဝဲတဲ. အဃိသတးန့ၣ်န့ၣ် နဟ့ၣ်ယၤကျီၢ်ဖါတဒုန့ၣ် မ့ၢ်သ့န့ၣ် ယဘၣ်သးမၢလၢဟးဟ့ၣ်ဒုးဘျၢကျီၢ်ဒ်နီၤ, မ့ၢ်နကအဲၣ်ယၤဝဲကးဖံ. ဒီးဘျီန့ၣ်ဒီးအဖံတဲန့ၢ်အီၤဒီး ကၠီဖှိၣ်ဃဲဧၢ, ဖံဟ့ၣ်နၤကျီၢ်ဒီးနကဟးဟ့ၣ်ဒုးဘျၢကျီၢ် ခဲမုၢ်ကနကျီၢ်န့ၣ် မ့ၢ်ကဲထီၣ်သးလၢဘၣ်ဒိဘၣ်ထံး မ့ၢ်သံခဲမုၢ်ကနကမၤဒ်လဲၣ် ဖံတဲန့ၢ်အီၤ. နကျီၢ်အိၣ်တဒုလီၤ ဖံဟ့ၣ်နၤန့ၣ်. ဒီးကၠီဖှိၣ်ဃဲအီၤဒီးတဲန့ၢ်ဖံ, ဒီးဖံတၢ်ဒီး ယဘၣ်သးဟးဟ့ၣ်ဒုးဘျၢကျီၢ်ယဲ ယဘၣ်သးစၢကွၢ်သးမး ခဲမုၢ်ကဒီး ဟးဟ့ၣ်ဒုးဘျၢကျီၢ်မ့ၢ်နၢၤမနၤ မ့ၢ်ပကန့ၢ်ကြီက့ဧါ မ့ၢ်ပကန့ၢ်အါထီၣ်တၢ်တမံၤမံၤဧါမး အဝဲတဲန့ၢ်ဖံန့ၣ်. ဒီးအဝဲတဲဖံအီၤန့ၣ်ဘျီဒီး အဖံတဲန့ၢ်အီၤဒီး နမ့ၢ်သးဆူၣ် နမ့ၢ်သးနၢၤလၢနမ့ၢ် အဝဲနမ့ၢ်သးစဲလၢဟးဟ့ၣ်ဒုးဘျၢကျီၢ်ဒီး နမၤမ့ၢ်သ့ဒီးနမၤယါ ဖံတဲန့ၢ်အီၤ. ဒီးဖဲန့ၣ်န့ၣ် ကၠီဖှိၣ်ဃဲန့ၣ် ဖဲန့ၣ် တုၤလၢအဖံဟ့ၣ်အီၤတၢ်ပျဲလၢဟးဟ့ၣ်ဒုးဘျၢကျီၢ်လံဘျီန့ၣ် အဝဲန့ၣ်စးလီၤမၤလိသ့ထီၣ်အကျီၢ်နီၤ လၢဟးကဟ့ၣ်ဒုးဘျၢကျီၢ်န့ၣ်. အဝဲန့ၣ်ဖဲညါန့ၣ် အဝဲမၤဂ့ၤထီၣ်အကျီၢ်ဒ်သိး သွဲၣ်ဂ့ၤလီၤဝဲဒၣ်အနၢၤ သွဲၣ်စူၣ်လီၤန့ၢ်ဝဲဒၣ်အနၢၤ, ဘျီဒုန့ၣ် ဟ့ၣ်ဒုးမၤလိကၠီၤလိဝဲဒၣ်လၢ ဟ့ၣ်ဒုးဘျၢဝဲဒၣ်ဒီးတကွံဒုၣ်မနၤ, ဟ့ၣ်ဒုးကၠီၤလိဝဲဒၣ် တၢ်ဟ့ၣ်ဒုးဘျၢဝဲဒၣ်ဒီးသ့ၣ်မနၤလၢခံလီၤန့ၣ် ပှၢ် ပကတဲန့ၣ် ကၠီဖှိၣ်ဃဲန့ၣ် အကျီၢ်ဖါတဒုန့ၣ် ဖဲညါန့ၣ်န့ၣ် ပကတဲဟဲဘျၢၣ်သ့လီၤကယီကယီကယီလံဘျီဒုန့ၣ် ပကတဲကၠီဖှိၣ်ဃဲန့ၣ် ဖဲညါန့ၣ် အဝဲန့ၣ် ကဟးဟ့ၣ်ဒုးဘျၢကျီၢ်လီၤနီၤ. အဝဲဟးဃုဝဲဒၣ် အသမူသကိးလၢကဟးဟ့ၣ်ဒုးဘျၢကျီၢ်လီၤ. ဒီးဖဲန့ၣ်န့ၣ် ကၠီဖိၣ်ဃဲန့ၣ်နီၤ တဘျီညါန့ၣ် အဝဲမူၤလီၤဒီးအကျီၢ်တဒုလီၤန့ၣ် အဝဲလဲၤဝဲလၢသဝီပူၤ ဟးလူၤဆှၣ်တၢ်လီၤ အဝဲဟးလူၤကးဝဲဒၣ်. ဘျီဒီးအဝဲလဲၤလၢသဝီပူၤလီၤဒီး လဲၤလၢကျဲတီၤလိၤဘျီဒီး ဖါတံၢ်တဂၤထံၣ်အီၤ ဖါတံၢ်စံး, ဝံကၠီဖိၣ်ဃဲ, ဒီးနကလဲၤညါပလီၢ်. ဒီးဖိၣ်ဃဲတဲန့ၢ်အီၤ ဒီးတံၤ ယဆိကမိၣ်သးတၢ်နံၤညါအံၤ ယကလဲၤဃုကးဘၣ် မ့ၢ်ဝဲဟ့ၣ်ဒုးဘျၢၣ်ကျီၢ်အိၣ်တဂၤအံၤဧါ. ဝဲစံးဖါတံၢ် မ့ၢ်နသ့ၣ်ညါအံၤဧါ. ဖါတံၢ်တဲအီၤ အၢ သးတသ့ၣ်ညါ ဝဲဟ့ၣ်ဒုးဘျၢၣ်ကျီၢ်အိၣ်လဲၣ် တၢ်တီၤညါအံၤ. နလဲၤဃုကးပၠးအီၤလၢတၢ်မဲာ်ညါန့ၣ်မး နလဲၤကးပၠးအီၤ မ့ၢ်ဝဲဟံၣ်လၢအဂၤဘၣ်န့ၣ် ဝဲလၢကျီၢ်အိၣ်ဘၣ်န့ၣ် မ့ၢ်အကဟ့ၣ်ဒုးဘျၢၣ်ကျီၢ်အိၣ်တဂၤအံၤဧါ. ဘျီ ကၠီဖိၣ်ဃဲတဲန့ၢ်ဖါတံၢ်ဧါ တၢ်ဘျုးနီၤ. ဘျီဖါတံၢ်ဧါတဲတၢ်ဘျုးလီၤ တံၤကလဲၤတၢ်လၢန့ၣ်ကၠိတံၤတၢ်လိၣ်လဲၤအိၣ်တခါ. ဘျီန့ၣ် ကၠီဖိၣ်ဃဲန့ၣ် ဝဲဆဲးလဲၤဒီးတၢ်မဲာ်ညါလီၤ. ဘျီဝဲလဲၤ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 ဒီးဘျီန့ၣ် တုၤဒီးလၢပကတဲတုၤဒီး ဖၠးဘၣ်လၢသဝီသးပှၢ်အံၤမဲာ်ညါလီၤဒီး သဝီသးပှၢ်ထံၣ်ကၠီလီၤ သဝီသးပှၢ်စံး, ဝံကၠီဖိၣ်ဃဲ, နကမၤတုၤပလီၢ်တၢ်နံၤညါအံၤ နကလဲၤဒီးပလီၢ်န့ၣ်. ကၠီဖိၣ်ဃဲ လဲၤထီၣ်လၢသဝီသးပှၢ်ဟံၣ်ပူၤလီၤ. ဒီးသဝီသးပှၢ်စံးဒီး တၢ်နံၤညါနကလဲၤညါတုၤပလီၢ် နကမၤတုၤပလီၢ်န့ၣ်. ဒီးကၠီဖိၣ်ဃဲအီၤဒီးတဲဘၣ်န့ၣ်သဝီသးပှၢ်န့ၣ်, သ့ၣ်ညါဘၣ်အံၤ သဝီသးပှၢ် ယဆိကမိၣ်သးဒီး ယကဟးဃုကးပၠးဝဲမ့ၢ်ပှၤဟ့ၣ်ဒုးဘျၢၣ်ကျီၢ်အိၣ်တဂၤအံၤဧါ တၢ်တတီၤညါအံၤ, ယကျီၢ်ဖးအိၣ်တဒု, ယကျီၢ်ဖးဒုန့ၣ် အဝဲဒၣ် ဒိၣ်လီၢ်သီလီၤ ယတဒုးဘျၢၣ်ဘၣ်နီတဘျီဒံးဘၣ်. နာ်က့သ့ၣ်ဒုး ယကျီၢ်ဖးဒုန့ၣ် ယဘၣ်သးဟ့ၣ်ဒုးဘျၢၣ်စးပၠးဝဲနီတဘျီ. ဒီးဖဲန့ၣ်ဘျီဒုန့ၣ်န့ၣ် သဝီသးပှၢ်န့ၣ် တဲဘၣ်န့ၢ်ကၠီဖိၣ်ဃဲန့ၣ် အဝဲ ယဖိခွါနာ်က့သ့ၣ် ဟ့ၣ်ဒုးဘျၢၣ်ကျီၢ်မုာ်ယ့ၤ သဝီသးပှၢ်တဲဘၣ်န့ၢ်ကၠီဖိၣ်ဃဲ, ယဖိခွါနာ်က့ ဝဲနၢ်ဟ့ၣ်ဒုးဘျၢၣ်ကျီၢ်ယံၤမး အဃိဒုးမ့ၢ်ပီလီၤသးဒီးနၤဒုးကဲနၤဝဲန့ၣ်. ကၠီဖိၣ်ဃဲတဲ နဖိခွါအကျီၢ်အိၣ်ဧါမ့ၢ်. သဝီသးပှၢ်တဲန့ၢ်အီၤ ယဖိခွါဒုးအကျီၢ်အိၣ်တဘျုးဒုညါလၢဟ့ၣ်ဒုးဘျၢၣ်ဝဲဒၣ်န့ၣ် နာ်က့သ့ၣ်ဟီဒုး ယကကးပၠးဝဲဟီထံၣ်နီၤ တၢ်တနံၤညါအံၤန့ၣ် ခဲန့ၣ်နဟဲဒၣ်ဟီဒုးမၤသးဘၣ်လၢ ယဖိခွါအဝဲလဲၤကွၢ်ကျီၢ် လဲၤပျၢ်လီၤကျီၢ်လၢစံာ်ပူၤအဃိသတးန့ၣ် နကဘၣ်အိၣ်ခိးလၢမုၢ်လီၤဘၣ်တစဲးမး အဝဲဒၣ်ဟဲက့ၤမ့ၢ်တုၤမးဒီး ကးပၠးဝဲထံၣ်နီၤ မ့ၢ်အကဟ့ၣ်ဒုးဘျၢၣ်ကျီၢ်ယၤ မ့ၢ်ဟ့ၣ်ဒုးဘျၢၣ်ကျီၢ်ဒီး နသုခံဂၤဟ့ၣ်ဒုးဘျၢၣ်ကျီၢ်န့ၣ် ကွဲးတံၢ်လီၤဝဲန့ၣ်. ဘျီန့ၣ် ဖဲညါန့ၣ် ကၠီဖိၣ်ဃဲတဲအၢဒီး မ့ၢ်ကဲန့ၣ် နဖိခွါကဟဲက့ၤလၢအခါဖဲလဲၣ်. ဒီးသဝီသးပှၢ်တဲန့ၢ်အီၤ သးဖိခွါဒုးကဟဲက့ၤဘၣ်လၢမုၢ်လီၤဘၣ် 4 နၣ်ရံၣ် 5 နၣ်ရံၣ် တၢ်ခုၣ်လီၤတစဲးမး သ့ဟ့ၣ်ဒုးအီၣ်ကျီၢ်ဆၣ်ဝံၤလၢမုၢ်လီၤဘၣ်မးဒီး ညီနုၢ်ယဖိခွါန့ၣ် အဝဲဟဲက့ၤလၢမုၢ်လီၤဘၣ်ဝဲ ဟ့ၣ်ဒုးအီၣ်ကျီၢ်ဆၣ်ဝံၤမးမး. ဒီးဘျီဒုးဒီးဖဲန့ၣ်န့ၣ် ကၠီဖိၣ်ဃဲဟီဒုးတဲ သးကအိၣ်ခိးနဖိခွါသ့ ကးလီၤတံၢ်ပၠးဝဲထံၣ် မ့ၢ်ဟ့ၣ်ဒုးဘျၢၣ်ကျီၢ်လီၤတံၢ်လီၤဆဲးဒီး ယကဟ့ၣ်ဒုးဘျၢၣ်ဒီးယကျီၢ်ဒံး. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲ ကၠီဖိၣ်ဃဲန့ၣ် အဝဲအိၣ်ခိးတၢ်ဖဲန့ၣ်ဘျီဒုဒီး ပကတဲ အိၣ်ခိးအိၣ်ခိးဝဲတုၤလၢမုၢ်လီၤဘၣ်ဘျီဒုန့ၣ် ဘျီဒုန့ၣ် အဝဲဒၣ် အဝဲဒၣ်သဝီသးပှၢ်ဖိခွါဟဲက့ၤတုၤလံဘျီဒု သဝီသးပှၢ်ဖိခွါဟဲက့ၤတုၤလီၤ ဝဲတဲကးန့ၢ်ပၢ် ဝ့ၢ်ပၢ် အဝဲ ဒီးတၢ်တနံၤညါမတၤတဂၤဟဲလၢနအိၣ်လီၤ. ဒီးပၢ်တဲအီၤအံၤမး ဒီးကၠီဖိၣ်ဃဲ, ကၠီဖိၣ်ဃဲဟဲလူၤကးဝဲဒၣ်မ့ၢ် ပှၤကဟ့ၣ်ဒုးဘျၢၣ်ကျီၢ်အိၣ်ယံၤဧါ, အဝဲဒၣ် နဘၣ်သးဟ့ၣ်ဒုးဘျၢၣ်ကျီၢ်မ့ၢ်ဧါ ပၢ်တဲန့ၢ်အီၤ. အံၤလၢ ကၠီဖိၣ်ဃဲဒီး အဝဲဘၣ်သးဟ့ၣ်ဒုးဘျၢၣ်အကျီၢ်ဧါ. ဒီးကၠီဖိၣ်ဃဲဖိခွါ သဝီသးပှၢ်ဖိခွါဒုးတဲ မ့မ့ၢ်ကန့ၣ်ဒုး မၤတထံၣ်ဝဲတဲ, တၢ်မ့ၢ်ခဲန့ၣ်ဒုး တၢ်တနံၤညါဒုး လီၤဘှံးဟဲက့ၤမုၢ်လီၤဘၣ်ယၤ ဘၣ်မၤလၢခဲဂီၤဂီၤတနံၤမးဘၣ်ဒီး, ခဲဂီၤဂီၤတနံၤမး သးတလဲၤ သးတလဲၤကွၢ်ကျီၢ်ဘၣ်, မၤလၢခဲဂီၤဂီၤ အ့ၣ်အ့ၣ်စ့တနံၤ ဟ့ၣ်ဒုးဘျၢၣ်ပၠးဝဲကျီၢ်ယံၤဝဲတဲ. ဒီးဖဲန့ၣ်ပှၢ်ကၠီဖိၣ်ဃဲ တိၢ်န့ၢ်အဆိလၢသဝီသးပှၢ်ဖိခွါကဟ့ၣ်ဒုးဘျၢၣ်ကျီၢ်ဒီးအီၤလီၤဒီး ကၠီဖိၣ်ဃဲန့ၣ်ဒ် ဝဲန့ၣ်ဒုးသးခု ဒွးဝဲဒၣ်လၢကမၤဝဲနီတထံၣ်နီၤ, တၢ်ကၠီဖိၣ်ဃဲကျီၢ်ဒုးတဟ့ၣ်ဒုးဘျၢၣ်ဘၣ်ဝဲနီတဘျီ ကဟ့ၣ်ဒုးဘျၢၣ်လိာ်သးပၠးဝဲမး. ဒီးဘျီန့ၣ် ကၠီဖိၣ်ဃဲန့ၣ် အဝဲတဲန့ၢ်သဝီသးပှၢ်န့ၣ်, သဝီသးပှၢ်မ့ၢ်ကဲန့ၣ် ခဲမုၢ်ဆ့ၣ်တနံၤဒီးမး ယကဟဲဃီၤလၢနအိၣ်တဝီဒီး ဟဲဟ့ၣ်ဒုးဘျၢၣ်ကျီၢ်နီၤ. သဝီသးပှၢ်တဲန့ၢ်အီၤ ခဲမုၢ်ဆ့ၣ်န့ၣ် သုကမၤလၢပှဲၤနၣ်ရံၣ်လီၤ, နကမၤဃီၤလၢအံၤလၢဂီၤခီတကပၤ မ့တမ့ၢ်ဘၣ်လၢမုၢ်ထူၣ်ဘၣ်မုၢ်ဃ့ၢ်ဧါ. ဘျီဒုန့ၣ် သဝီသးပှၢ်ဖိခွါဒုးတဲ မၤလၢမုၢ်ဂီၤခီ အီၣ်မ့ၤအီထံဝံၤလၢ 9 နၣ်ရံၣ်ဘၣ်န့ၣ်န့ၣ် အီၣ်မ့ၤအီထံဝံၤ အိၣ်ဘှံးသးဟဲတုၤဘျီဒီး ဟ့ၣ်ဒုးဘျၢၣ်လီၤဒုး စးထီၣ်လီၤဝဲဒၣ်. ဘျီဒုန့ၣ် ကၠီဖိၣ်ဃဲအီၤစံး မ့ၢ်ကဲသုမ့ၢ်ဟ့ၣ်ဒုးဘျၢၣ်န့ၣ် သုကလီဒီးတၢ်မံၤမံၤဧါ, သုကဟ့ၣ်ဒီးစ့ယၤအဒိ, ပှၤလၢမ့ၢ်နၢၤတဂၤန့ၣ် ဘၣ်န့ၢ်ဘၣ်စ့ယၤ, မ့ၢ်ပှၤလၢမ့ၢ်စိတဂၤန့ၣ် ကဘၣ်ဟ့ၣ်တၢ်မံၤမံၤမး. ကၠီဖိၣ်ဃဲဟီဒုးစံးယၤန့ၣ် မ့ၢ်သုမၤယၤန့ၣ်အိၣ်ယၤ. ဒီးဘျီန့ၣ် ပကတဲသဝီသးပှၢ်ဒုးတဲန့ၢ်အီၤ အန့ၣ်ခါဒုး နကျီၢ်ဟ့ၣ်ဒုးဘျၢၣ်လိသီသီန့ၣ် ဒုးလိၣ်မၤလၢတၢ်ကျိၣ်တၢ်စ့ဘၣ်, မၤဘၣ်ဟ့ၣ်ဒုးဘျၢၣ်ယိယိန့ၣ်ကဲလံ. ဒီးမ့မ့ၢ်လၢသဝီသးပှၢ်ဖိခွါဒုးတဲ, အပၢ်မၤယါန့ၣ်မၤကဲဝဲလဲၣ်, ဝဲပမ့ၢ်ဟ့ၣ်ဒုးဘျၢၣ်ကျီၢ် ပတဟ့ၣ်ဒုးဘျၢၣ်ကလီကလီဒီး ပမ့ၢ်ဟ့ၣ်ဒုးဘျၢၣ်ဒုးဘၣ်မၤလၢအီၣ်ဘၣ်အီဘၣ်ယံၤလီၤ. လီၤဒုးဒီး ဖိၣ်ဃဲကနၣ်ထံတၢ်ဃဲ ကၠီဖိၣ်ဃဲန့ၣ်, လီၤဒုးသဝီသးပှၢ်ဒုးတဲန့ၣ် ကၠီဖိၣ်ဃဲန့ၣ်, ဒီးမ့ၢ်ကဲန့ၣ် နဟ့ၣ်နကလီလၢမနုၤလီၤ, နကဟ့ၣ်န့ၢ်ဧါ, မၤလၢမ့ၢ်စိတဂၤ ဟ့ၣ်လီၤကျီၢ်တဒုဧါ, မ့တမ့ၢ်ဘၣ် ဟ့ၣ်လီၤကသူတပစၢ်ဧါ, ဟ့ၣ်လီၤဘုတနၤဧါ, နမၤယါလီၤ. လီၤဒုးန့ၣ် အဝဲသ့ၣ်တဲလီၤသးဒုးဒါလီၤဒုး ကၠီဖိၣ်ဃဲတဲမၤလၢ မၤဖဲဟ့ၣ်ဘုသးဝံၤလီၤ, မၤဖဲဟ့ၣ်ဘု မ့မ့ၢ်တတဲာ်တတဲာ် မ့မ့ၢ်တနၤတနၤယါန့ၣ်ဝံၤလီၤ, မ့မ့ၢ်ဘု 10 10 ယါန့ၣ်. လီၤဒုးန့ၣ် သဝီသးပှၢ်ဖိခွါဒုးတဲ ဘုတနၤဒုးမၤသ့ဝဲလဲၣ်, ဝဲပဟ့ၣ်ဒုးဘျၢၣ်ကျီၢ်မ့ၢ်မၤလီၤမၤလၢဘုဒီဆံဒီဆံလီၤ. ပှၤဖဲန့ၣ် ကၠီဖိၣ်ဃဲဒီး ကၠီဖိၣ်ဃဲအတဲမ့ၢ် ပှၤလၢမ့ၢ်နၢၤတဂၤဒီး ကဘၣ်န့ၢ်ဘၣ်ဝဲဘု 10 မ့ၢ်ယါန့ၣ်, ပှၤလၢမ့ၢ်စိတဂၤဒီး ပှၤတဂၤန့ၣ် ဘၣ်ဟ့ၣ်လီၤဝဲပှၤလၢနၢၤတဂၤဘု 10 န့ၣ်. သဝီသးပှၢ်ဒီးကၠီဖိၣ်ဃဲဒီးသဝီသးပှၢ်ဖိခွါတဲလီၤသးသၢဂၤန့ၣ်, ဖဲန့ၣ် အီလံဝဲတဲမ့ၢ်ကဲခဲမုၢ်ဆ့ၣ်န့ၣ် စးထီၣ်လီၤ. ဝဲတဲဖဲန့ၣ်ဒီး ကၠီဖိၣ်ဃဲန့ၣ်က့ၤ, ကၠီဖိၣ်ဃဲန့ၣ် ဝဲက့ၤဃီၤလၢဟံၣ်လီၤဒီး ဝဲက့ၤတဲန့ၢ်ဖံန့ၣ်, ဖံဝဲတဲတၢ်တနံၤညါ သးလဲၤလၢသဝီပူၤ သးထံၣ်န့ၢ် ပှၤဟ့ၣ်ဒုးဘျၢၣ်ကျီၢ်ကစၢ်လံဝဲတဲ, အဝဲဒၣ်သဝီသးပှၢ်ဖိခွါက့ၤဟ့ၣ်ဒုးဘျၢၣ်ကျီၢ်ဒီးသး ဝဲတဲဒၣ်ခဲမုၢ်ဆ့ၣ်န့ၣ်, နာ်က့ဟီဒုး သးမ့ၢ်နၢၤန့ၣ် သးကန့ၢ်ဘၣ်အဘု 10, သးကျီၢ်မ့ၢ်စိဟီန့ၣ် သးဘၣ်ဟ့ၣ်အဘု 10 ဝဲတဲ. အဃိန့ၣ် တဲဝဲဒၣ် ဝဲဒုးသးမ့ၢ်စိဒုး သးဘၣ်ဟ့ၣ်လီၤဝဲဘု 10 ဒုးဖံဝဲတဲ, နဘုအိၣ်ဧါ ဝဲကးဖံ. ဒီးဖုအီၤတဲအီၤ, အဖံအီၤဒုးတဲအီၤ, ဒီးပဘုအိၣ် 10 ဘျဲၣ်ဘျဲၣ် 14 နၤ 10 ယဲၢ်နၤ, နလဲၤဟ့ၣ်ဒုးဘျၢၣ်နကျီၢ် နကျီၢ်မ့ၢ်စိ နဘၣ်ဟ့ၣ်လီၤဒီး ပှၤကညီဘု 10 လီၤဒီး ပကလဲၤအီၣ်က့ၤဖဲလီၤ ဖံတဲန့ၣ်. ဒီးကၠီဖိၣ်ဃဲန့ၣ်န့ၣ် အဝဲကနၣ်ဒံးနၢ်ဒါ အဝဲတဲန့ၢ်ဖံ, အါ ဖံတဘၣ်နီတမံၤဘၣ်, အဝဲဒၣ်ယကလဲၤမၤပျးနၤ ယကလဲၤဟ့ၣ်ဒုးဘျၢၣ်ကျီၢ်ဒၣ်ဝဲ, ယကမၤလၢအဂ့ၤကတၢၢ်လီၤ အဝဲတဲန့ၢ်ဖံယါန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပကတဲကၠီဖိၣ်ဃဲန့ၣ် တုၤလၢ မုၢ်ဝါထီၣ်လီၤဒီး တၢ်ဆၢကတီၢ်ဘၣ်လၢမုၢ်ဝါထီၣ်အီၣ်မ့ၤအီထံဝံၤလီၤဒီး အဝဲမူၤလီၤဒီးအကျီၢ်တဒုလီၤဒီး အဝဲလဲၤဝဲလၢသဝီသးပှၢ်န့ၣ် ကလဲၤဟ့ၣ်ဒုးဘျၢၣ်ကျီၢ်နၤဧၢ တၢ်ဂ့ၢ်န့ၣ်. ပှၢ်တုၤလၢအဝဲကလဲၤဟ့ၣ်ဒုးဘျၢၣ်ကျီၢ်လီၤဒုန့ၣ် အဝဲဒၣ် လဲၤတုၤလၢသဝီသးပှၢ်အိၣ်လီၤဒီး သဝီသးပှၢ်ထံၣ်အီၤ, ပှၢ် ကၠီဖိၣ်ဃဲနတုၤလံဧါ. ဝဲတဲတုၤလံ. ပှၢ်ဖဲန့ၣ် ကၠီဖိၣ်ဃဲဖိခွါ သဝီသးပှၢ်ဖိခွါဒုးအိၣ်ကတီၤ အိၣ်ခိးပာ်စၢၤဒၣ်လံ လၢကဟ့ၣ်ဒုးဘျၢၣ်ကျီၢ်. ကဲ မ့ၢ်ကဲန့ၣ် သဝီသးပှၢ်တဲ သးဖိခွါမ့ၢ်ကတီၤထီၣ်သးလံလီၤဒီး ဖဲညါအံၤဒုးဒုးဘျၢၣ်ကျီၢ်သ့လံ. ပှၢ် ဖဲညါန့ၣ် သဝီသးပှၢ်ဖိခွါဟဲမူၤလီၤကျီၢ်လံနၤ, ဟဲမူၤလီၤကျီၢ်လၢပကတဲလၢစံာ်ပျီပူၤန့ၣ်, လီၤဒုးဒီးဟဲမူၤလီၤဝဲဒၣ်လၢစံာ်ပျီပူၤလၢတၢ်ပျီပူၤဖးလဲၢ်လီၤဒီး တဲကၠီဖိၣ်ဃဲ ပှၤတဲဟဲမူၤလီၤကျီၢ်. ပှၢ် ကၠီဖိၣ်ဃဲနာ်က့လဲၤမူၤလီၤကျီၢ်လံနၤ. ဖဲန့ၣ်န့ၣ်နီၤ သဝီသးပှၢ်တဲအီၤ, အအံၤနီၤ နဟ့ၣ်တၢ်အၢၣ်လီၤလံနီၤ, နမ့ၢ်စိန့ၣ် နဘၣ်ဟ့ၣ်ဘၣ်ဘု 10, နမ့ၢ်နၢၤန့ၣ် ပကဟ့ၣ်နၤဘု 10 ဘၣ်တဲအီၤ. ကၠီဖိၣ်ဃဲတဲ မၤအီၤလိၣ်ဘၣ်. ကဲ ဖဲညါန့ၣ် မ့ၢ်လီၤတံၢ်လံဒုး စးထီၣ်တၢ်ဟ့ၣ်ဒုးဘျၢၣ်ကျီၢ်လီၤနီၤ ဘၣ်တဲ. ပှၢ် ဖဲန့ၣ် ကၠီဖိၣ်ဃဲတဲစးထီၣ်. ပှၢ်တုၤလၢစးလီၤဒုး ဖဲညါန့ၣ် သဝီသးပှၢ်ဖိခွါဟဲမူၤလီၤကျီၢ်, ကၠီဖိၣ်ဃဲဒီးဟဲမူၤလီၤကျီၢ်ဖးဒုန့ၣ် ဟ့ၣ်ဒုးထံးလီၤဝဲဒၣ်သးလီၤ ဖဲညါန့ၣ် ပှၢ် ကၠီဖိၣ်ဃဲကျီၢ်ဒီးသဝီသးပှၢ်ဖိခွါကျီၢ်တခူၣ်လီၤသးလံနၤ ဖဲညါန့ၣ် နၤဘျၢၣ်ယၤဘျၢၣ်ဝဲန့ၣ် ပှၢ် ကၠီဖိၣ်ဃဲကျီၢ်ဖးဒုန့ၣ် နာ်က့တဘျၢၣ်ဘၣ်နီတဘျီဘၣ် နာ်က့သ့ၣ်ခွဲးဂ့ၤတပှၢ်အံၤလီၤ. ပှၢ်ဝဲဖဲန့ၣ် နာ်က့သ့ၣ်သဝီသးပှၢ်ဖိခွါကျီၢ်တဒု နာ်က့တၢ်ကျီၢ်ဘျၢၣ်လံၤမ့ၢ်ဧါ ခွဲးတပှၢ်, ကၠီဖိၣ်ဃဲဖိခွါ ကၠီဖိၣ်ဃဲကျီၢ်နာ်က့သ့ၣ်ဘၣ်ခွဲးတပှၢ်တၢၢ်အံၤဒီးဖဲန့ၣ်, ပကတဲတုၤလၢဘျၢၣ်ဘျၢၣ်တဖျါလီၤဒီး ပှၢ်သဝီသးပှၢ်အဖိခွါကျီၢ်တဒုန့ၣ် တတူၢ်ကၠီဖိၣ်ဃဲကျီၢ်လီၤဒီး အဝဲကံဝဲန့ၣ် တူၢ်ဝဲတန့ၢ်လၢၤဘၣ်. ဝံၤဒီးကၠီဖိၣ်ဃဲတဲ ဒီးသဝီသးပှၢ်ကလီၤ နဖိခွါကျီၢ်စံလံမ့ၢ်ကလီၤ နတၢ်န့ၣ် စိလံယၤသၢ ပှၢ်ပျဲ ဒီးသဝီသးပှၢ်တဲ ဒီးကလီၤ ဖိခွါနကျီၢ်ဒုးတၢ်နံၤညါ အဝဲဘျၢၣ်လီၤ အဝဲစံဆူၣ်ဝဲန့ၣ် တိၢ်ဒီးကၠီဖိၣ်ဃဲအကျီၢ်လီၤ. ဒီးကၠီဖိၣ်ဃဲတဲဒုး နတၢ်န့ၣ်ဒုးနကျီၢ်စူလံဘၣ်ဒီး နတၢ်န့ၣ်ဒုးနကျီၢ်စံးလံဒီး ဖဲန့ၣ်ဘျီဒုး သဝီသးပှၢ်တဲအုးဘၣ်ဒီးဒုး တၢ်ဒုးစိလံ. ပှၢ်ဖဲန့ၣ် သဝီသးပှၢ်ဖိခွါန့ၣ်သးတမုာ်ဘၣ်န့ၣ် တဲဒီး ကျီၢ်တဒုကၢ်လဲၣ် သးဟ့ၣ်ဒုးဘျၢၣ်ကိးဘျီကိးဘျီဒီး တစံၣ်နီတဘျီ လၢတၢ်တဘျီညါအံၤ အဝဲစံၣ်ယါလဲၣ်. အါ ကၠီဖိၣ်ဃဲတဲ နတၢ်ဒုးနကျီၢ်စိလံ တၢ်နကျီၢ်စံးလံဒီး ဘျီန့ၣ် ကၠီဖိၣ်ဃဲတဲဝဲဒုး နဘၣ်ဟ့ၣ်လီၤယၤဘု 10 လံဝဲ ယကျီၢ်နၢၤလံယါ. ဒီးသဝီသးပှၢ်တဲ ဘၣ်ဟ့ၣ်ဝဲယၤ တၢ်အၢၣ်လီၤပာ်လီၤသးလၢ ပှၤလၢစိတဂၤ ဘၣ်ဟ့ၣ်လီၤပှၤနၢၤအဘု 10 ဒီး ပှၢ်တဖျဲညါန့ၣ်ဘျီဒုး သဝီသးပှၢ်တဲန့ၢ်ကၠီဖိၣ်ဃဲန့ၣ် ပှၤကၠီဖိၣ်ဃဲနကျီၢ်ဒုးဒုး နဟးဟ့ၣ်ဒုးဘျၢၣ်ဘၣ်တဘျၢၣ်ဘျီလံဧါသ့ၣ်နတၢ်အံၤ. ကၠီဖိၣ်ဃဲတဲန့ၢ်အီၤ ယကျီၢ်တဒု ယတဟ့ၣ်ဒုးဘျၢၣ်နီတဘျီဒံးဘၣ်. ယဟ့ၣ်ဒုးဘျၢၣ်တတၢတဘျီလီၤ. တၢ်မ့ၢ်ယကျီၢ်တဒုန့ၣ် ယကွၢ်လၢအနီၢ်ဆံးဆံးခါန့ၣ် တုၤလၢအနီၢ်ဒိၣ်န့ၣ် ယကွၢ်အတၢ်အိၣ်သးန့ၣ် ကျီၢ်တဒုန့ၣ် အဘျၢၣ်ကဘၣ်ဂ့ၤ. ဘၣ်မနုၤဃိလဲၣ်န့ၣ် ကျီၢ်တဒုန့ၣ် ယဖံဟ့ၣ်ယၤမး, ယဖံတအဲၣ်လၢယဟးဟ့ၣ်ပှၤဂၤဘၣ်, ယဖံတအဲၣ်လၢယဆါအံၤဘၣ်, ယဖံတဲလၢမၢယကွၢ် မၢယဟံးပာ်လီၤ. ဘျီန့ၣ် သဝီသးပှၢ်တဲအီၤ ဒီးမ့ၢ်ကဲ နကျီၢ်တဒုအံၤ နတဟ့ၣ်ဒုးဘျၢၣ်ဘၣ်နီတဘျီ, အဝဲဘျၢၣ်ကနးမးနကျီၢ်တဒု. တဲသးကျီၢ်ဒုး အဘျၢၣ်ဂ့ၤ, တၢ်သးကွၢ်လံအဘျၢၣ်ကနးလီၤသးကျီၢ်ဒုး. ပှၢ်တဖျဲညါန့ၣ် အဝဲဒၣ် သဝီသးပှၢ်တဲန့ၢ်အီၤ မ့မ့ၢ်ကန့ၣ်ဒီး တၢ်တနံၤညါဒုးဟ့ၣ်ဒုးဘျၢၣ်ကျီၢ်ဝံၤလံဝဲဒၣ်. နာ်က့သ့ၣ်ဟီဒုး သးကဘၣ်ဟ့ၣ်လီၤက့ၤနၤဘု 10 မး. ဘျီဒုန့ၣ်ဒီး ပကတဲဒီး သဝီသးပှၢ်န့ၣ် ဘၣ်ဟ့ၣ်လီၤဝဲဒၣ်ကၠီဖိၣ်ဃဲဘု 10 န့ၣ်ဖဲ ဘျီဒုန့ၣ် ကၠီဖိၣ်ဃဲန့ၣ် အဝဲစံးသဝီသးပှၢ်, သဝီသးပှၢ် အဝဲနတသ့ၣ်ညါပှၤဟ့ၣ်ဒုးဘျၢၣ်ကျီၢ်လၢအဂၤတအိၣ်လၢၤယၤ လၢသဝီအဂၤသ့ၣ် ဒ်သိးလၢတၢ်လီၢ်လၢအဂၤန့ၣ် ပှၤဟ့ၣ်ဒုးဘျၢၣ်ကျီၢ်မ့ၢ်အိၣ်န့ၣ် ယဘၣ်သးလဲၤဟ့ၣ်ဒုးဘျၢၣ်စးပၠးဘၣ်သးယကျီၢ်ဖးတဒုနီတဘျီဒီးနၤ. ဒီးဖဲန့ၣ်ဘျီဒုန့ၣ် သဝီသးပှၢ်ဒုးတဲန့ၢ်ကၠီဖိၣ်ဃဲန့ၣ် လီၤလီၤဆဲးခဲန့ၣ်ဟီဒုး ပှၤဟ့ၣ်ဒုးဘျၢၣ်ကျီၢ်လၢသဝီဖဲပူၤဒုးတအိၣ်နီတဂၤဘၣ်, ပှၤဟ့ၣ်ဒုးဘျၢၣ်ကျီၢ်ဒုးအိၣ်ယဖိခွါလီၤ. တၢ်မ့ၢ်ဟီဒုးဝဲဒၣ်ဟီဒုး ပမ့ၢ်ဟးဟ့ၣ်ဒုးဘျၢၣ်ကျီၢ်န့ၣ် ပလဲၤဟ့ၣ်ဒုးဘျၢၣ်လၢသဝီလၢအဂၤယါန့ၣ်မး. နာ်သက့သ့ၣ်န့ၣ် အံၤနံၣ်ထီၣ်သီအံၤန့ၣ် အဝဲဒၣ်လၢဝ့ၢ်ပူၤန့ၣ် အဝဲဒၣ်ကစီၤပၤကမၤဝဲဒၣ်နံၣ်ထီၣ်သီအမူးဖးဒိၣ်ဖဲန့ၣ်န့ၣ် ပှၤကလဲၤဟ့ၣ်ဒုးဘျၢၣ်ကျီၢ်မး ဖဲန့ၣ်န့ၣ် ပှၤကလဲၤဟ့ၣ်ဒုးဘျၢၣ်ကျီၢ်ဒီဒူၣ်လီၤဖဲန့ၣ်န့ၣ်. အဃိန့ၣ်န့ၣ် နမ့ၢ်ဘၣ်သးနဝါသနၢ်မ့ၢ်အိၣ်ဒုး နဆဲးလီၤဆိပာ်မံၤလၢယအိၣ်ဘျီဒုန့ၣ် ယကလဲၤသရီနုာ်န့ၢ်နမံၤလၢစရီပူၤလီၤန့ၣ် ပဘၣ်လဲၤဟ့ၣ်ထီၣ်ဆိမံၤမး. ဘၣ်မနုၤဃိလဲၣ် နံၣ်ထီၣ်သီခဲမုၢ်ကၢန့ၣ် ဖဲန့ၣ်ကအိၣ်ဒီးတၢ်လိာ်ခိၣ်လိာ်ကွဲ တၢ်ဂဲၤလိာ်ကွဲထူဘီမ့ၢ်ဂ့ၤ တၢ်ဟ့ၣ်ဒုးဘျၢၣ်ကျီၢ်မ့ၢ်ဂ့ၤ တၢ်ဂဲၤလိာ်ကွဲအိၣ်တဘျုးကလုာ်ညါ နံၣ်ထီၣ်သီဖးဒိၣ်ဖဲန့ၣ်န့ၣ်. အဃိန့ၣ်န့ၣ် နမ့ၢ်ဘၣ်သးလဲၤဟီဒုး ယကဆဲးကျိးန့ၢ်နၤ ယကတဲကျၢၤန့ၢ်နၤမး. ဘၣ်မ့ၢ် နဘၣ်ဟ့ၣ်လီၤဆိနမံၤ ယကလဲၤပၢလီၤဆိန့ၢ်နမံၤလၢနကဟ့ၣ်ဒုးဘျၢၣ်ကျီၢ်. ဒီးဖဲန့ၣ်န့ၣ် ကၠီဖိၣ်ဃဲတဲအါ မ့မ့ၢ်ကန့ၣ်ဒုးကဲထီၣ်လံ ယကလဲၤဟ့ၣ်ဒုးဘျၢၣ်ယကျီၢ်တဂၤအံၤဝဲဒၣ် ယကျီၢ်ဖးဒုး ယကလဲၤဟ့ၣ်ဒုးစးကွၢ်ဒံးဝဲဒၣ်. ဘျီဒုန့ၣ်ဒီးပကတဲ ကၠီဖိၣ်ဃဲတဲယၤန့ၣ်လီၤဒုး သဝီသးပှၢ်တဲ OK မ့မ့ၢ်ယၤန့ၣ် နမ့ၢ်ဘၣ်သးဟ့ၣ်ဒုးဘျၢၣ်နကျီၢ်လီၤတံၢ်လီၤဆဲးအီၤဒုဒီး ယကဟံးပာ်နမံၤ. ဘျီဒုန့ၣ် နံၣ်ထီၣ်သီကဒီးတလါန့ၣ် အဝဲဒၣ်ပှၤကမၤနံၣ်ထီၣ်သီဖးဒိၣ်လၢဝ့ၢ်လၢကစီၤပၤနုၢ်န့ၣ် ဖဲန့ၣ်န့ၣ် ကအိၣ်ဒီးတၢ်ဂဲၤလိာ်ကွဲလၢဒီဒူၣ် ပှၤလဲၤဟ့ၣ်ဒုးဘျၢၣ်ကျီၢ် ပှၤမ့ၢ်နၢၤန့ၣ် ပှၤန့ၢ်ခိၣ်ဖးဖးဂ့ၤဧါ. နာ်က့သ့ၣ်န့ၣ် ပှၤဟ့ၣ်ဒုးဘျၢၣ်ကျီၢ်န့ၣ် ကဘၣ်မ့ၢ်လၢ ပှၤဘၣ်န့ၢ်ကျီၢ်ဘၣ်န့ၢ်တၢ်မးနီၤ, ပှၤဘၣ်ဟ့ၣ်ဒုးဘျၢၣ်တမ့ၢ်တဝီဘၣ်, ပှၤဘၣ်ဟ့ၣ်ဒုးဘျၢၣ်တဘျုးဒုတဘျုးဝီမးလီၤ သဝီသးပှၢ်တဲန့ၣ်. အါ ကၠီဖိၣ်ဃဲတဲတၢ်ဂ့ၢ်ကီဒိၣ်ဘၣ်, ဟ့ၣ်ဒုးဘျၢၣ်ဒၣ်ဝဲ သးကျီၢ်န့ၣ်သးမါခါဝဲဒၣ်. ဒီးဖဲန့ၣ်န့ၣ် ကၠီဖိၣ်ဃဲဒီးသဝီသးပှၢ်တဲလိာ်သးဝံၤလံဘျီဒုဒီး ပှၢ်ဖဲညါန့ၣ် ကၠီဖိၣ်ဃဲန့ၣ် န့ၢ်ဒီးဘု 10 လီၤ အဝဲက့ၤမူဒီးကျီၢ်ဒုလီၤ အဝဲက့ၤလၢဖံအိၣ် အဝဲက့ၤလၢဖံအိၣ်လီၤဒုန့ၣ် ဖဲညါန့ၣ် အဝဲတဲန့ၢ်ဖံ, ပှၢ်ဖံ, တၢ်တနံၤညါသးလဲၤဟ့ၣ်ဒုးဘျၢၣ်ကျီၢ်ဒုး န့ၢ်ဘု 10 လံဝဲဒၣ်, သးကျီၢ်နၢၤဝဲဒၣ်. ဂ့ၢ် ဖံတဲန့ၢ်အီၤ ဒီးနကျီၢ်ဖးဖိဒုးကနၣ်မးနီၤဘျၢၣ်, တၢ်ဆိကမိၣ်သးလၢအဘျၢၣ်တသ့ဘၣ်ဟီဒီး ဖံတဲန့ၢ် အဝဲတဲန့ၢ်ဖံ သးလဲၤဟ့ၣ်ဒုးဘျၢၣ်ဒီးသဝီသးပှၢ်ဖိခွါန့ၣ်, သဝီသးပှၢ်ဖိခွါကျီၢ်န့ၣ် သးကျီၢ်နၢၤဒီးဝဲတဲ သဝီသးပှၢ်အဖိခွါကျီၢ်ကံကံဝဲန့ၣ်ဝဲ လီၤဒီး အဖံတဲန့ၢ်အီၤဒီးဖဲလီၤ နန့ၢ်ဘု 10 နတဟဲက့ၤကၠီဘု လီၤ အဝဲတဲန့ၢ်ဖံတကၠိၢ်ဖိမး သဝီသးပှၢ်ကဟဲထုးန့ၢ်ယၤဒီးအလ့ၣ်ဝဲဒၣ်. လီၤဒီးအဝဲတဲတဲတကၠိၢ်ဖိလီၤဒီး သဝီသးပှၢ်ဒီးအဖိခွါန့ၣ် ဟဲထုးကၠီၤန့ၢ်ဝဲဒၣ် အဝဲဒၣ်ကၠီဖီၣ်ဃဲဘုနီၢ်တဆံ လၢအဝဲကၠီဖီၣ်ဃဲ ဟ့ၣ်ဒုးဘျၢကျီၢ်အနၢၤလၢအဘၣ်ဟ့ၣ်က့ၤကၠီဖီၣ်ဃဲဘုတဆံန့ၣ် ဖဲညါန့ၣ် ကၠီဖီၣ်ဃဲပှၤဟ့ၣ်လီၤဘုတဆံလံလီၤဒီး အဖံသူၣ်ဖှံသးခုနီၤ. အဖံတဲန့ၢ်အီၤ ပှၤဖံလံၤဧၢ, နၤဒုးဒီးနကျီၢ်ဒုးကနါမး, နဟးဟ့ၣ်ဒုးဘျၢကျီၢ်ဒီးအီၣ်ဘၣ်အဘျုးအဖှိၣ်ယံၤဒုးနတၢ်ကနါ. ဒီးဖဲန့ၣ်န့ၣ် ပကတဲတုၤလၢ သဝီသးပှၢ်န့ၣ် ဟဲဟ့ၣ်လီၤကၠီဖီၣ်ဃဲဒီးအဖံဘုတဆံလီၤဒီး သဝီသးပှၢ်န့ၣ် တဲဘၣ်န့ၢ်ကၠီဖီၣ်ဃဲန့ၣ် ဝဲဒုးနဘၣ်အိၣ်ကတဲာ်ကတီၤပာ်နသးလၢ ပှၤကစီၤပၤကမၤဝဲဒၣ်ဘူၣ်ဖးဒိၣ်နံၣ်ထီၣ်သီ အဘူၣ်ဖးဒိၣ်လၢတၢ်ဟ့ၣ်ဒုးဘျၢကျီၢ်န့ၣ်အီၤ, နဘၣ်ကွၢ်ထွဲပာ်နကျီၢ် နဘၣ်ဟ့ၣ်ဒုးအီၣ်အဆၣ်ဂ့ၤဂ့ၤလီၤ. ဘျီန့ၣ် အါ ကၠီဖီၣ်ဃဲတဲတလိၣ်ဘၣ်, ယကဟ့ၣ်ဒုးအီၣ်ပာ်ယကျီၢ်ဆၣ်ဂ့ၤဂ့ၤ ယကမုာ်သးပာ်ယကျီၢ်ဂ့ၤဂ့ၤလီၤ. ဒီးဖဲန့ၣ်ဘျီဒ်န့ၣ် ပှၢ်ကၠီဖီၣ်ဃဲန့ၣ် ဝဲတုၤလၢ သဝီသးပှၢ်တဲန့ၣ်ဝံၤလီၤဒီး သဝီသးပှၢ်တဲန့ၣ်ဝံၤလီၤန့ၣ် သဝီသးပှၢ်က့ၤလီၤ. မ့မ့ၢ်အဝဲဒုး အိၣ်ကတဲာ်ကတီၤပာ်သးလံ ဖဲန့ၣ် ဝဲ မုၢ်ဆ့ၣ်ဆ့ၣ်ဒီး အဝဲလဲၤဟ့ၣ်ဒုးအီၣ်ကျီၢ်ဆၣ်ဂ့ၤဂ့ၤ, အဝဲလဲၤကူးန့ၢ်အကျီၢ်နီၣ် ပှၢ်ဒုးအီၣ်ဝဲဒၣ်ကျီၢ်ဆၣ်ဖၢကးတူၢ် ဟ့ၣ်ဒုးအီၣ်လုၢ်ဝဲဒၣ်ဒီးထံ ဟ့ၣ်ဒုးအီဝဲဒၣ်ဒီးထံနီၤ. ဘျီဒီးကုၢ်န့ၢ်ဒီးအကျီၢ်မ့ၣ်အူ ပှၢ်ပကတဲတုၤလၢ ကၠီဖီၣ်ဃဲန့ၣ် အဝဲမုၢ်ဆါကျီၢ်န့ၣ်လီၤ အကျီၢ်န့ၣ်မၤသးဟဲတီၣ်ထီၣ်ဒိၣ်ထီၣ်နီၤ အကျီၢ်န့ၣ် ပှၢ်ဒိၣ်ထီၣ်ကဖံးညၣ်တီၣ်ထီၣ်ဂ့ၤမးနီၤ အကျီၢ်ဖးဒိၣ်န့ၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ အဝဲဒၣ် ကၠီဖီၣ်ဃဲန့ၣ်နီၤ အဝဲတဲဘၣ်န့ၢ်အဖံန့ၣ်, ဖံဧၢ အဝဲတဲဒၣ် တယံာ်လၢၤဘၣ်ဒုး တၢ်ဆၢကတီၢ်ဒုးဘူးထီၣ်လံနီၤ အဝဲတဲန့ၢ်ဖံ. အဃိသတးန့ၣ်နီၤ ယမ့ၢ်လဲၤဟ့ၣ်ဒုးဘျၢကျီၢ်န့ၣ်နီၤ အဝဲတဲဒၣ်ထူဖးသးကမီၤန့ၢ်တၢ်လၢယကျီၢ်ဂီၢ်ယဲနီၤ. ဘျီဒီး အဖံတဲန့ၢ်အီၤ ယကထူဖးသးကမီၤန့ၢ်တၢ်လၢနဂီၢ်ဒၣ်ဝဲ. ဘျီဒုန့ၣ်ဒီး ပကတဲတုၤလၢတၢ်ဆၢကတီၢ်ဘၣ်လီၤလံဘျီဒုန့ၣ် မုၢ်ဝါထီၣ်ဘျီဒုန့ၣ် ဖိၣ်ဃဲန့ၣ် ကၠီဖိၣ်ဃဲန့ၣ် ကစံၣ်လီၤလဲၤလီၤဒုန့ၣ် အဝဲတဲန့ၢ်ဖံ, အဝဲမူၤလီၤဒီးအကျီၢ်တဒုလီၤန့ၣ် အဝဲတဲန့ၢ်ဖံ, ဖံဧၢ, ဟဲဃ့ထူဖးသးကမီၤန့ၢ်တၢ်လၢယကျီၢ်အဂီၢ်မး, ဒ်သိးလၢယကျီၢ်န့ၣ် အမ့ၢ်နုာ်လီၤတၢ်ပြၢလၢ အဘျၢၣ်န့ၣ် မ်အသုကပူၤဖျဲးဒီးတၢ်သံတၢ်ပှၢ် ဒီးတၢ်ဘၣ်ဒိဘၣ်ထံးမး, တမ့ၢ်လၢဃ့ဘါထူဖးလၢအကမၤနၢၤတၢ်ခဲလၢာ်အဂီၢ်တမ့ၢ်ဘၣ်, ဒ်သိးလၢ ယကျီၢ်န့ၣ် ကပူၤဖျဲးဝဲဒၣ်ဒီးတၢ်သံ ဒီးပူၤဖျဲးဒီးတၢ်ဘၣ်ဒိဘၣ်ထံးမး, အမ့ၢ်စိနာ်က့ၤသ့ၣ်န့ၣ်. ဒီးဘျီန့ၣ်ဒီး ပကတဲဒီးအဖံန့ၣ်ဃ့ဘါထူဖးသးကမီၤန့ၢ်ဝဲတၢ်လၢအကျီၢ်အဂီၢ်န့ၣ်နီၤ, ဖဲလၢအဝဲကလဲၤဒၣ်မုၢ်ဂီၤခီလီၤန့ၣ်. ဒီးဖဲန့ၣ်န့ၣ်နီၤ တုၤလၢအဖံန့ၣ်ဃ့ဘါထူဖးသးကမီၤန့ၢ်တၢ်လၢအကျီၢ်ဝံၤလီၤဒုန့ၣ်နီၤ, ကၠီဖိၣ်ဃဲန့ၣ် အဝဲမူၤလီၤဒီးကျီၢ်လီၤ အဝဲလဲၤလီၤ. ဘျီဒီးအဝဲလဲၤလီၤဒုန့ၣ်နီၤ, အဝဲလဲၤတုၤလၢသဝီသးပှၢ်ဘျီဒု ပှၢ် သဝီသးပှၢ်တဲအီၤ ပှၢ် ကၠီဖိၣ်ဃဲ, တၢ်တဂီၤညါအံၤ နမၤဂီၤအံၤလီၤမၢ်, နတုၤဂီၤအံၤလီၤမၢ်. ကၠီဖိၣ်ဃဲတဲ အါ တုၤဂီၤဝဲယၤ, ပကလဲၤဟ့ၣ်ဒုးဘျၢကျီၢ်ဒီးတၢ်တနံၤညါအံၤ, ပလဲၤမ့ၢ်တုၤခဲမုၢ်က ပကဟ့ၣ်ဒုးဘျၢကျီၢ်မး, မ့ၢ်ပလဲၤနီၤကးခဲမုၢ်က ပတဟ့ၣ်ဒုးဘျၢဘၣ်ကျီၢ်ဒီးဝဲဒီး ကၠီဖိၣ်ဃဲတဲ. အါ ပှၢ် ကၠီဖိၣ်ဃဲသူၣ်ခုသးခုန့ၣ်နီၤ တဘျီညါဒီး ဒီးသဝီသးပှၢ်တဲ ယၤသ့ၣ်ယအိၣ်ခိးနၤလဲၣ်, ဖဲညါကဲ မ့ၢ်ကဲန့ၣ် နမ့ၢ် ready လီၤဒီးပလဲၤလီၤ. ပှၢ် ဖဲန့ၣ် သဝီသးပှၢ်ဒီးအဖိခွါတဂၤဒီးကၠီဖိၣ်ဃဲတဂၤ ပအီၣ်သးခံသၢဂၤန့ၣ် ကၠီဖိၣ်ဃဲမူၤလီၤဒီးအကျီၢ်ဖးတဒုဖျီ လဲၤဝဲလၢ ပှၤမၤတၢ်ရဲၣ်တၢ်ကျဲၤအလီၢ်လၢကစီၤပၤအနူၢ်တၢ်ရဲၣ်တၢ်ကျဲၤအလီၢ်န့ၣ်နီၤ. တုၤလၢကၠီဖိၣ်ဃဲဒီးသဝီသးပှၢ် ဒီးသဝီသးပှၢ်ဖိခွါပအီၣ်သးခံသၢဂၤန့ၣ် လဲၤတုၤလၢပှၤမၤဘူၣ်တၢ်ရဲၣ်တၢ်ကျဲၤအလီၢ် ပှၤဟ့ၣ်ဒုးဘျၢကျီၢ်အလီၢ်လီၤဒုန့ၣ်နီၤ, ဖဲန့ၣ်န့ၣ် ပှၤကမျၢၢ်ထံဖိကီၢ်ဖိဟဲဝဲဒၣ်ဒီဒူၣ်ဒီထၢ ဟဲကွၢ်ဒိးဝဲဒၣ်ကျီၢ်ဘျၢၣ်နီၤ. ဒီးဖဲန့ၣ်န့ၣ် ဟီဒု ပကတဲဒီး ကယဲၢ်မ့ၢ်ပှၤလၢဟဲသ့ၣ်တဖၣ်န့ၣ်န့ၣ် ပကတဲအိၣ်ဝဲဒီး ပှၤထူးပှၤတီၤတနီၤ ဒီးပှၤထံဖိကီၢ်ဖိယိယိတနီၤနီၤ ပကတဲအိၣ်ဝဲမ့ၢ်မ့ၢ်နီၤ. ဒီးဘၣ်ဆၣ်သနာ်က့သ့ၣ်န့ၣ်နီၤ ဖဲန့ၣ်န့ၣ် အဝဲဒၣ် တုၤလၢနၣ်ရံၣ်တၢ်ဆၢကတီၢ်ဘၣ်လံလီၤလၢ ပှၤကဟ့ၣ်ဒုးဘျၢကျီၢ်လီၤဒုန့ၣ်နီၤ, ဖဲန့ၣ် ပှၤတ့လီၤဒီးတၢ်လီၢ်တၢ်ကျဲလၢပှၤကွၢ်ဒိးကျီၢ်ဘျၢၣ်အလီၢ်နီၤ. ဒီးဘျီဒုန့ၣ်ဒီး ကစီၤပၤန့ၣ်အိၣ်လၢတၢ်ဖီခိၣ်န့ၣ်ကွၢ်လီၤတၢ်နီၤ ဖဲန့ၣ်. ဒီးဖဲန့ၣ်န့ၣ် ကစီၤပၤန့ၣ် အဝဲဟဲလီၤဒုန့ၣ် ဟဲထီၣ်တၢ်ဖီခိၣ်လီၤန့ၣ် တဲလီၤတၢ်ကလုၢ်, ကဲ တနံၤညါအံၤန့ၣ်နီၤ မ့ၢ်ဝဲဒၣ် နံၣ်ထီၣ်သီမိၤသးဖှံဖးဒိၣ်လၢတၢ်ဟ့ၣ်ဒုးဘျၢကျီၢ်နီၤ. ဒီးကျီၢ်လၢဘၣ်တၢ်ဟ့ၣ်ဒုးဘျၢအီၤန့ၣ်နီၤ ကဘၣ်ဘျၢဝဲဒၣ်သၢဆိသၢဘှဲ, ကျီၢ်တဒုလၢအမ့ၢ်မၤနၢၤတၢ်သၢဘှဲစဲးတဲာ်န့ၣ် ဒီးကန့ၢ်ဘၣ်ဝဲဒၣ်ခိၣ်ဖးဂ့ၤကတၢၢ်ခိၣ်ဖးတၢၢ်, ဒီးကန့ၢ်ဘၣ်ဝဲဒၣ်တၢ်ထူးတၢ်တီၤဒီးကျိၣ်စ့ ကန့ၢ်ဘၣ်တၢ်လၤတၢ်ကပီၤန့ၣ်လီၤ. ပှၢ် ဖဲညါန့ၣ် တုၤလၢကစီၤပၤတဲလီၤတၢ်ဝံၤလၢာ်လီၤဒ်န့ၣ်နီၤ ဖဲန့ၣ်န့ၣ်နီၤ ကဲ ကစီၤပၤတဲဝဲဒၣ် ကျီၢ်ဘျၢၣ်ကစၢ်သ့ၣ်တဖၣ်န့ၣ် မ်ကဟဲသုးဘူးလီၤအသးလၢတၢ်ရဲၣ်တၢ်ကျဲၤအလီၢ်နီၤ. ဒီးဖဲန့ၣ်န့ၣ်နီၤ ကၠီဖိၣ်ဃဲန့ၣ် ပှၤသးပှၢ်တဲန့ၢ်အီၤန့ၣ် စီၤပၤကိးလီၤဒၣ်လံ ပှၤလၢကဟ့ၣ်ဒုးဘျၢကျီၢ်တဖၣ်န့ၣ်န့ၣ် လဲၤသုးဘူးလီၤသုသးလၢ တၢ်ဟ့ၣ်ဒုးဘျၢကျီၢ်အလီၢ်န့ၣ်. ဒီးဖဲန့ၣ်ဘျီဒုန့ၣ် ကၠီဖီၣ်ဃဲန့ၣ် အဝဲ လဲၤမၤဒီးကျီၢ်ဒုလီၤဝဲဖျီ လဲၤဝဲဒီးသဝီသးပှၢ်န့ၣ်, ကဲ ဖဲန့ၣ်လီၤဒုး ပှၤစးလီၤဟ့ၣ်ဒုးဘျၢကျီၢ်လံ ပှၤတဲဝဲဒၣ်. ဒီးဖဲန့ၣ်ဘျီဒုန့ၣ်နီၤ ပှၤတဲဒၣ်ပှၤလၢကဘၣ်ဟ့ၣ်ဒုးဘျၢကျီၢ်အဆိကတၢၢ်တဖုန့ၣ် မ့ၢ်ဝဲဒၣ် ကၠီဖီၣ်ဃဲအကျီၢ်ဒီး သထ့ဖိခွါအကျီၢ်န့ၣ်လီၤ. ပှၤတဖျဲယၤန့ၣ် သထ့ဖိခွါန့ၣ် ဝဲဟဲမူလီၤဒီးအကျီၢ်ဖးတံၢ်ကြၢ်ဖးဒိၣ်တဒုနီၤဖဲန့ၣ်, ပှၤကၠီဖီၣ်ဃဲကွၢ်ထံဃီ ပှၤကျီၢ်တဒု ကဒိးန့ၢ်ကျီၢ်ဒီး ကၠီဖီၣ်ဃဲန့ၣ် တယာ်တၢ်တဘၣ်လၢၤဘၣ်နီၤ. ဝဲတဲန့ၢ်သဝီသးပှၢ်ဒီး တၢ်အံၤမ့ၢ်ယကျီၢ်ဘျၢၣ်ဘၣ်ကနၢၤ သဝီသးပှၢ်တဲန့ၢ်အီၤလိၣ်ကိၢ်လိၣ်ပျံၤဘၣ်, ယၤမ့ၢ်နီၤ မၤခဲလၢာ်အလိၣ်ဘၣ်. ပှၤတဖျဲယၤန့ၣ်နီၤ ဝဲတဲ တဖျဲယၤန့ၣ်လီၤဒုန့ၣ် သထ့ဖိခွါန့ၣ် ဟဲမူလီၤအကျီၢ်နီၤ, ကၠီဖီၣ်ဃဲလဲၤမူလီၤအကျီၢ်လၢပှၤလိာ်ကွဲခၢၣ်သးန့ၣ် ပှၤတဖျဲယၤန့ၣ် ပှၤကမျၢၢ်သ့ၣ်တဖၣ်န့ၣ် ကိးပသူကိးပျီနီၤ, သထ့ဖိခွါ သထ့ဖိခွါ မ့ၢ်လၢကၠီဖီၣ်ဃဲအီၤဒုး ဖျဲယၤန့ၣ် ဝဲကိး ဝဲဟ့ၣ်အီၤ အိ ကၠီဖီၣ်ဃဲ ကၠီဖီၣ်ဃဲ ဝဲဟ့ၣ်ဂံၢ်ဘါကၠီဖီၣ်ဃဲအိၣ်စှၤလီၤနီၤ, ဝဲဟ့ၣ်ဂံၢ်ဘါလၢသထ့ဖိခွါနီၤ. ကဲ ဖျဲယၤန့ၣ် မီကူလံသီလီၤ ပြံတထံဃီန့ၣ် ကဲ ဟ့ၣ်ဒုးဘျၢကျီၢ်လံနီၤ, ဝဲထုးတပျၢ်ပျံၤလီၤဒုန့ၣ် ဖျဲယၤန့ၣ် ပှၤ သထ့ဖိခွါကျီၢ်ဖးတံၢ်လံန့ၣ် တခူၣ်လံနီၤ, ဘျၢၣ်တခူၣ်လံနီၤ, မ့ၢ်ကၠီဖီၣ်ဃဲကျီၢ်နၤ ဘျၢၣ်တပှၢ်အံၤလီၤ, မ့ၢ်ထဲလဲၣ်ထဲလီၤသ့ၣ်ညါဘၣ်. ပှၤကၠီဖီၣ်ဃဲကျီၢ်ဖးဒုန့ၣ် တခွဲးတပှၢ်တၢၢ်န့ၣ် ခုၣ်လံလူယၤဖျဲယၤန့ၣ်, ဒီးသထ့ဖိခွါကျီၢ်ဖးတံၢ်ဒုန့ၣ် ခွဲးတပှၢ်ယဲ ပှၤဖျဲယၤန့ၣ် သထ့ဖိခွါကျီၢ်ဒုန့ၣ် ခွဲးပှၢ်တၢၢ်ဝဲကိးဝဲဘၣ်ဘၣ်နီၤ, ဝ့ၢ်ဒီးကၢ်လီၤ ကျီၢ်တဒုဒီးကၢ်လီၤ. ပှၤတဖျဲယၤန့ၣ် ပကတဲ သထ့ဖိခွါအကျီၢ်န့ၣ် အဝဲဘျၢၣ်တပှၢ်တၢၢ်န့ၣ်ဖဲန့ၣ် ပကတဲအနၢၤကၢ်တိၤဝံၤတကုာ်နီၤ. ဝ့ၢ် သထ့ဖိခွါကျီၢ်ဒုန့ၣ် အဝဲနၢၤကၢ်တိၤတကုာ်လီၤဒုဒီးကၢ်လီၤ, သထ့ဖိခွါကွၢ်ကျီၢ်ဒုဒီးကျီၢ်ဒုကၢ်လီၤ အနၢၤကၢ်တိၤဝံၤတကုာ်. ပှၤဖျဲယၤန့ၣ် မ့ၢ်ကၠီဖီၣ်ဃဲအကျီၢ်ဒုခွဲးရၢရၢလီၤ. ပှၤဖျဲယၤန့ၣ် ခွဲးခွဲးခွဲးတပှၢ်တၢၢ်ဘျီဒုန့ၣ် သထ့ဖိခွါကျီၢ်ဒုန့ၣ် ဟိးတကဲလၢၤဒီး လီၤဃံၤအီၤဘျီတဟိးဒီးလၢၤ. ပှ့ၤတဖျဲယၤန့ၣ် သထ့ဖိခွါန့ၣ် လဲၤကံနီၤဃီၤဝဲဒၣ် ကၠီဖီၣ်ဃဲအကျီၢ်န့ၣ် ဘၣ်ယိၣ်ဝဲဒၣ်လၢအကျီၢ်ကသံဒီး ပှၤတဖျဲယၤန့ၣ် သထ့ဖိခွါကျီၢ်စူလံနီၤ. ပှၤတဖျဲယၤန့ၣ်ဒုး ကၠီဖီၣ်ဃဲအကျီၢ်ဒုနၢၤလံနီၤ, ကၠီဖီၣ်ဃဲသူၣ်ခုသးခုနၤဝဲန့ၣ် ကၠီဖီၣ်ဃဲလဲၤစံၣ်ဝီရ့းဘ့ၣ်လီၤဆ့ကၤ စံၣ်ဝီရ့းဝဲဒၣ်ဖဲအကျီၢ်ကပၤန့ၣ် ဝဲ ကၠီဖီၣ်ဃဲသူၣ်ခုသးခုနီၤ, သဝီသးပှၢ်န့ၣ် လဲၤစံၣ်လီၤဖုကိးပသူကိးပျီသူၣ်ခုသးခုနီၤ. ပှၤဖဲန့ၣ်ဒုးနၤ ဝဲတဲလီၤလၢမ့ၣ်အူကဲ ကၠီဖီၣ်ဃဲအကျီၢ်ဖးနၢၤလံနီၤ, ဝ့ၢ် တဖျဲယၤန့ၣ် ပှၤကၠီဖီၣ်ဃဲကျီၢ်ဒီး ကၠီဖီၣ်ဃဲသူၣ်ခုသးခုနၤနီၤ. ဒီးဖဲန့ၣ်ဘျီဒုန့ၣ်နီၤ ဝဲတဲကဲ ခဲန့ၣ်ဒုး ကၠီဖီၣ်ဃဲအကျီၢ်ဒုးကဘၣ်အိၣ်ဘှံးဆိ, ပှၤကစးလီၤက့ၤလၢပှဲၤလၢအဂၤတပှဲၤ ကျီၢ်လၢအဂၤတဆိ ဝံၤမး ကၠီဖီၣ်ဃဲအကျီၢ်န့ၣ် ကဘၣ်ဟဲက့ၤဘျၢၣ်ကဒါက့ၤလၢသီတဝီဒီး ဝဲတဲ နကျီၢ်န့ၣ်ကဘၣ်ဘျၢၣ်သၢဝီ, မ့ၢ်မၤနၢၤဒၣ်စဲးတဲာ်သၢဝီန့ၣ် နကန့ၢ်ဘၣ်ခိၣ်ဖးတၢၢ်လီၤ ဝဲတဲ. ပှၤတဖျဲန့ၣ် လီၤဒုးကၠီဖီၣ်ဃဲန့ၣ် သူၣ်ခုသးခုနၤနီၤ, ဝဲဟဲက့ၤဟ့ၣ်ဒုးအိၣ်ဘှံးက့ၤအကျီၢ်တဝီ အိၣ်တဖျဲ ဝဲဟ့ၣ်ဒုးဘျၢၣ်ကျီၢ်လီၤဘျီဒုးကဲ ဝဲတဲကတုၤဒီးလၢကၠီဖီၣ်ဃဲအကျီၢ်ကလဲၤဒီးလီၤ, ကၠီဖီၣ်ဃဲအကျီၢ်ကဘၣ်ဟဲထီၣ်ဒီးတဝီဒီးလီၤ ဝဲတဲ. တဖျဲညါန့ၣ်ဟီဒုး သထ့တဂၤန့ၣ်ဟီဒုး ဝဲသးတမံတၢ်ဘၣ်နီၤ လၢအဖိခွါကျီၢ်စူန့ၣ်, သထ့တဂၤန့ၣ် လဲၤဃ့ခွဲးလၢကစီၤပၤ ဝဲတဲ မၤလၢသးကျီၢ်ဒံး ဝဲတဲ သးကဟ့ၣ်ဒုးဘျၢၣ်ဒီး ကၠီဖီၣ်ဃဲတဂၤန့ၣ်အကျီၢ်ဒံး. ပှၤတဖျဲန့ၣ် ကစီၤပၤတဲ မ့ၢ်ဟ့ၣ်ဒုးဘျၢၣ်ဒီးဟ့ၣ်ဒုးဘျၢၣ်ယၤ ဖဲန့ၣ် ပှၤဘိးဘၣ်သ့ၣ်ညါဒီးလီၤလံနၤဧၢ. ကဲ တၢ်တဝီညါတဒုန့ၣ် ကၠီဖီၣ်ဃဲအကျီၢ်န့ၣ် ကဘၣ်ဟဲဟဲက့ၤဟ့ၣ်ဒုးဘျၢၣ်က့ၤဝဲဒၣ်လၢခံဝီတဝီ ဝဲတဲ. ကဘၣ်ဟ့ၣ်ဒုးဘျၢၣ်ဝဲဒၣ်ဒီးသထ့အကျီၢ် ဝဲတဲ တၢ်တဝီညါ. ဘျၢၣ်ဒီးသထ့အကျီၢ်မ့ၢ်နၢၤဒ်န့ၣ် အကတၢၢ်တဝီန့ၣ် ကဘၣ်ဟ့ၣ်ဒုးဘျၢၣ်က့ၤဒီး ကစီၤပၤအကျီၢ် ဝဲတဲဝဲဒၣ်. ပှ့ၤဒီးဖဲညါန့ၣ် ပှၤမၤဒီးယါလီၤ ဝဲတဲ ဘျၢၣ်ဒီးသထ့ကျီၢ်မ့ၢ်နၢၤ ကဘၣ်ဟ့ၣ်ဒုးဘျၢၣ်လၢကစီၤပၤကျီၢ်ညါမ့ၢ်. ပှၤကၠီဖီၣ်ဃဲသူၣ်ခုသးခုတၢ်. ပှၤတဖဲညါန့ၣ် ပကတဲဒီး သထ့ဖးဒိၣ်တဂၤန့ၣ် ဝဲဟဲလီၤမူဝဲဒၣ်ဒီးအကျီၢ်ဖးတံၢ်ဖးဒိၣ်တဒုလီၤန့ၣ်. ပှၤကျီၢ်ဖးတံၢ်ဖးဒိၣ်တဒုန့ၣ်ဒုး ဒိၣ်န့ၢ်ဝဲ ကၠီဖီၣ်ဃဲအကျီၢ်န့ၣ် ကၠီဖီၣ်ဃဲအကျီၢ်ဒုးဆံးန့ၢ်ဝဲကျီၢ်ဆံး ဖဲန့ၣ် ကၠီဖီၣ်ဃဲန့ၣ် လဲၤမူလီၤဒီးအကျီၢ်ဒီးလံ. လဲၤမူလီၤဒီးအကျီၢ်ဘျီဒုး ဟ့ၣ်ဒုးဘျၢၣ်ကဒီးတဝီဒီး ဒီးသထ့ကျီၢ်န့ၣ် တမ့ၢ်လၢသထ့ဖိခွါကျီၢ်လၢၤဘၣ် ဖဲန့ၣ်လၢသထ့ကျီၢ်နၤ. သထ့ကျီၢ်ဒီးကၠီဖီၣ်ဃဲကျီၢ်န့ၣ် ဘျၢၣ်တပှၢ်တၢၢ်န့ၣ် ခွဲးနၤခွဲးယၤခွဲးထံဃီန့ၣ် သထ့ကျီၢ်တဒုန့ၣ် တူၢ်တန့ၢ်လၢၤ. သထ့ကျီၢ်တဒုန့ၣ် က့နၤ အၢနၤ ပှၤကွၢ်လီၤဆီနၤဖဲညါန့ၣ် ကၠီဖီၣ်ဃဲအကျီၢ်တဒုဒီး ပှၤဘျၢၣ် တဒုဒုဒီးတနၢၤ ခံဒုဒုဒီးတနၢၤ မ့ၢ်ကလဲၣ်နၤ ပှၤတဖဲန့ၣ် တုၤလၢကၠီဖီၣ်ဃဲအကျီၢ်နၢၤဒီးဒ်ယါန့ၣ် ကၠီဖီၣ်ဃဲန့ၣ် စံၣ်ဝီရ့ကိးပသူကိးပလီသူၣ်ခုသးခုဘ့ၣ်လီၤဆ့ကၤ ဝံၢ်ဝါဆ့ကၤလၢ ground ပူၤန့ၣ်နီၤ. ဝ့ၢ်ဒီးဖဲန့ၣ်န့ၣ် မ့ၢ် ဝဲကိးပသူကိးပျီဝဲသးခုစၢၤဝဲဒၣ်ကၠီဖိၣ်ဃဲနီၤ. ဖဲညါန့ၣ် ဝဲဟ့ၣ်ဂံၢ်ဟ့ၣ်ဘါကၠီဖိၣ်ဃဲအါထီၣ်လံနၤဧၢ တၢ်တဝီညါန့ၣ်. တၢ်ကၠီဖိၣ်ဃဲအီၤဒီးခီၣ်ထံးခါဒီး ဝဲဆိကမိၣ်သးလၢအကျီၢ်တဒုဒီး တမ့ၢ်ကျီၢ်လၢဟ့ၣ်ဒုးဘျၢၣ်အံၤဒီး ကၠီဖိၣ်ဃဲဒီးပှၤ ဃးတဖဲဒီးဝဲကွၢ်ဃီၤတၢ် ဘျီဒုန့ၣ် ပှၤကၠီဖိၣ်ဃဲန့ၣ် ဟ့ၣ်ဒုးဘျၢၣ်အကျီၢ်နၢၤဒီးလံ ဘျီဒုန့ၣ် ပှၤဖဲညါန့ၣ်ဒုး ကစီၤပၤတဲဝဲဒၣ်, ကဲ ကၠီဖိၣ်ဃဲဧၢ, နကျီၢ်တဒုဒုး ပှၤဘျၢၣ်နၢၤတအိၣ်နီတဒုလၢၤဘၣ်. ခဲန့ၣ်ဒုး ကျီၢ်လၢကဘၣ်ဘျၢၣ်ဒီးနကျီၢ်န့ၣ် အိၣ်က့ၤဒၣ်ယကျီၢ်လီၤ. ပှၤတဖဲညါန့ၣ် ကၠီဖိၣ်ဃဲအကျီၢ်န့ၣ် ပကတဲန့ၣ် ပှၤဘျၢၣ်နၢၤတအိၣ်နီတဒုလၢၤဘၣ်. ကဘၣ်ဘျၢၣ်က့ၤဝဲဒၣ်ဒီးကစီၤပၤအကျီၢ်လီၤ. ဒီးကၠီဖိၣ်ဃဲန့ၣ်န့ၣ် အဝဲဒၣ်အကျီၢ်န့ၣ် ဘၣ်ဟ့ၣ်ဒုးဘျၢၣ်ဒီးကစီၤပၤကျီၢ်လီၤဒုန့ၣ် ကစီၤပၤတဲဝဲဒၣ်, နကျီၢ်န့ၣ် ဘျၢၣ်ယကျီၢ်မ့ၢ်နၢၤန့ၣ် ယကဟ့ၣ်ဒုးနၤတၢ်ထူးတၢ်တီၤ ကွၢ်လၢနလီၤကီန့ၣ်, ကွၢ်လၢနလီၤကီ နလိၣ်ဘၣ်တၢ်ထူးတၢ်တီၤန့ၣ် ကွၢ်လၢနကဃ့န့ၣ် ယကဟ့ၣ်ဒုးနၤခဲလၢာ်လီၤ. တကးဒံးဘၣ်အမဲာ်ညါန့ၣ်န့ၣ် ယကဟ့ၣ်ဒုးကဲလီၤနၤလၢယပျဲၢ်, နကကဲထီၣ်ပှၤကွၢ်ကျီၢ်ဖိစဲးနီၣ်လၢယနူၢ်အံၤ. တဖဲန့ၣ် ဖိၣ်ဃဲဒုး ကၠီဖိၣ်ဃဲဒုးမၤတထံၣ်ယၤဝဲဒုး, ဟ့ၣ်ဒုးဘျၢၣ်ဒံး. ပှၤတဖဲညါန့ၣ်ဘျီဒုန့ၣ်နီၤ, ကၠီဖိၣ်ဃဲန့ၣ် အဝဲမူန့ၢ်ကျီၢ်ဒုန့ၣ်, အဝဲလၢ တချုးလၢဟ့ၣ်ဒုးဘျၢၣ်အကျီၢ်ဒီးကစီၤပၤအကျီၢ်ဘၣ်န့ၣ်, အဝဲထုကဖၣ်သးကမီၤန့ၢ်ဒၣ်ကျီၢ်လၢအကျီၢ်ဂီၢ်န့ၣ်. ကဲ တဖဲညါန့ၣ်ဘျီဒုန့ၣ် ကစီၤပၤန့ၣ် ခးလီၤတၢ်ကလုၢ် ဟ့ၣ်လီၤတၢ်ကလုၢ်, ကဲ ကၠီဖိၣ်ဃဲ ready လံဧါ, အိၣ်ဘှံးအိၣ်သါဝံၤလံဧါ, ဟ့ၣ်ဒုးအိၣ်ဘှံးကျီၢ်ဝံၤလံဧါ ဝဲတဲ, စးထီၣ်ဟီ ဘၣ်ဟ့ၣ်ဒုးဘျၢၣ်ကျီၢ်လီၤ ဝဲတဲ. ပှၤတဖဲန့ၣ် ကၠီဖိၣ်ဃဲလဲၤမူလီၤကျီၢ်လံနၤဧၢ, တဖဲညါန့ၣ် ဒုးပှဲၤကတၢၢ်တပှဲၤလီၤ ကျီၢ်ဘျၢၣ်တပှဲၤန့ၣ်. ပှဲၤဝဲကိးပသူ ကၠီဖိၣ်ဃဲကျီၢ် ကၠီဖိၣ်ဃဲကျီၢ်, ပှၤမ့မ့ၢ်လၢကစီၤပၤပျဲၢ်ဖုးဒုး ကစၢ်စီၤပၤကျီၢ် ကစၢ်စီၤပၤကျီၢ်နီၤ, ကစၢ်စီၤပၤကျီၢ်. ဒီးကစၢ်စီၤပၤကျီၢ် ပှၤဖဲညါန့ၣ် ကစီၤပၤကျီၢ်ဝဲဟဲမူလီၤလံနၤ, ဖဲညါန့ၣ် အပျဲၢ်ဘီၣ်ဟဲမူလီၤ. ပှၤကစီၤပၤဒုးအိၣ်လၢတၢ်ဖီခိၣ်ကွၢ်လီၤတၢ်. ဒီးမ့မ့ၢ်လၢကၠီဖိၣ်ဃဲအီၤဒုန့ၣ်နီၤ အဝဲန့ၣ်လဲၤမူလီၤကျီၢ်လံလံယဲနၤဧၢနီၤ, ဖဲညါန့ၣ်. ဒီးအဝဲလဲၤမူလီၤကျီၢ်လံဘျီဒုန့ၣ်နီၤ ပကတဲဖဲန့ၣ်န့ၣ်နီၤ အဝဲဒၣ် တုၤလၢ ဝဲတဲဝဲဒၣ် ကဲ ready လံဧါ, ဝဲတဲ ready လံ, ဟ့ၣ်ဒုးဘျၢၣ်သ့လံ. ဖဲန့ၣ်လီၤ ဝဲထုးတပျၢ်က့ၤကျီၢ်ပျံၤလီၤဒီး ကၠီဖိၣ်ဃဲကျီၢ်ဒီးကစီၤပၤကျီၢ်န့ၣ် ဘျၢၣ်လီၤသးလံဖဲန့ၣ်. ပှၤကစီၤပၤကျီၢ်ဒုန့ၣ် တၢ်ဖိဝဲဒၣ် ကၠီဖိၣ်ဃဲကျီၢ်န့ၣ် ကၠီဖိၣ်ဃဲကျီၢ်ဖျိးသးတဆ့ဂုာ်လၢလီၢ်ခံ, ကၠီဖိၣ်ဃဲကိးဃါ မၤမ့ၢ်ဆူ ဘျၢၣ်မ့ၢ်ဆူ. ပှၤကၠီဖိၣ်ဃဲဟ့ၣ်ဂံၢ်ဟ့ၣ်ဘါကျီၢ်လဲၤကူၣ်နၤ, ကၠီဖိၣ်ဃဲကျီၢ်ဒုနာ်က့သ့ၣ် ဟိးဆဲးထၢၣ်တဖှံလီၤနၤ. ဒီးကၠီဖိၣ်ဃဲကျီၢ်တၢ်ဖိထီၣ်ထံၣ်န့ၣ် တၢ်ရူၢ်ထီၣ်ထံၣ်န့ၣ် ကစီၤပၤကျီၢ်ဒုန့ၣ် ဖျိးထီၣ်အံၤလီၤ. ဒီးကၠီဖိၣ်ဃဲကျီၢ်ဒုန့ၣ် ဘျၢၣ်ဘျၢၣ်ဘျၢၣ်, ကစီၤပၤကျီၢ်ဒီးဘျၢၣ်, ပှၤတဖျဲညါန့ၣ် ဝဲကွၢ်ထံၣ်ဃီန့ၣ် ဝဲသူၣ်တကဲးသးတကဲးနၤနီၤ, ကၠီဖိၣ်ဃဲကျီၢ်ဒီး ဘျၢၣ်ဂ့ၤဂ့ၤ, ကစီၤပၤကျီၢ်ဒီးဘျၢၣ်ဂ့ၤဂ့ၤ, ပှၤ ဖဲန့ၣ်ဘျီဒုန့ၣ်န့ၣ် ပှၤဟ့ၣ်ဂံၢ်ဟ့ၣ်ဘါဝဲကိး ကၠီဖိၣ်ဃဲကျီၢ် ကၠီဖိၣ်ဃဲကျီၢ် လၢဝဲတဒူၣ်အီၤဒုးကိး ကစၢ်စီၤပၤကျီၢ် ကစၢ်စီၤပၤကျီၢ် ဝ့ၢ် ပှၤစီၤပၤဒုးအိၣ်လၢတၢ်ဖီခိၣ်န့ၣ် ကွၢ်လီၤဒၣ်သးတကဲးတကဲးလံနီၤ. ဒီးဖဲန့ၣ်န့ၣ် ကၠီဖိၣ်ဃဲကျီၢ်န့ၣ် ဝဲဘျၢၣ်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 လီၤဒုန့ၣ် ပကတဲ အတပဲတဲာ်, တကၠိဖိနာ်က့သ့ၣ် ကစီၤပၤကျီၢ်န့ၣ် တပဲတဲာ်, ပှၤပှၤကျီၢ်ခံဒုန့ၣ် ဘျၢၣ်ယံာ်မးနီၤ, ကစီၤပၤကျီၢ်ဒီးကၠီဖိၣ်ဃဲကျီၢ်န့ၣ်, ဒီးပကတဲသုခံဒုန့ၣ် ဘျၢၣ်ဘျၢၣ်ဘျၢၣ်တပှၢ်တၢၢ်လီၤန့ၣ်န့ၣ် ကစီၤပၤကျီၢ်ဒုန့ၣ် နၢၤလီၤအီးက့ၤတကပၤ, ပကတဲအနၢၤန့ၣ် လီၤဘျးက့ၤတကပၤ ဘျၢၣ်က့ၤသ့တကပၤလီၤ. ပှၤတဖျဲညါန့ၣ်ဘျီဒုန့ၣ် ပှၤတဲကစၢ်စီၤပၤ နကျီၢ် နၢၤလီၤဘျးတကပၤလံ နကဟ့ၣ်ဒုးဘျၢၣ်ဒံးအီၤ ဝဲတဲ, ဟ့ၣ်ဒုးဘျၢၣ်ဒံး ကစၢ်စီၤပၤတဲ, ဘျၢၣ်ဒၣ်ဝဲတုၤလၢသံန့ၣ် ပှၤ ဒီးဖဲန့ၣ် ဟ့ၣ်ဒုးဘျၢၣ်ဒံးနၤ, ဟ့ၣ်ဒုးဘျၢၣ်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 လီၤဒုန့ၣ် ပကတဲ ကစီၤပၤကျီၢ်န့ၣ် တူၢ်တန့ၢ်လၢၤဘၣ် ကစီၤပၤကျီၢ်န့ၣ်က့ၤ ပှၤတဲကစၢ်စီၤပၤဧၢ နကျီၢ်စူလံဧါသၢ နကျီၢ်ကံၣ်လံဒီး ဝဲတဲ, ပှၤအၢဘၣ်ဒီးဒုး ဖဲညါဒုးကျီၢ်စူလံ ဝဲတဲ, ကစၢ်စီၤပၤကျီၢ်စူလံ. ပှၤတဖျဲညါန့ၣ် ကဲ တၢ်ကလုၢ်ဟးထီၣ်လၢ ကဲ ခဲန့ၣ်ဒုး ကၠီဖိၣ်ဃဲအကျီၢ်နၢၤကဒီးလံ. ပှၤမ့ၢ်တဖျဲညါန့ၣ် ပှၤဟ့ၣ်ဂံၢ်ဟ့ၣ်ဘါဝဲကိးပသူဝဲသူၣ်ခုသးခုနီၤ တဖျဲညါန့ၣ်, ကၠီဖိၣ်ဃဲအကျီၢ်န့ၣ် မၤနၢၤက့ၤဝဲဒၣ်တၢ်ကျီၢ်န့ၣ် သၢဒုဒဲးသၢပှဲၤဒဲးနီၤ. ဒီးတဖျဲညါန့ၣ်နီၤ ကၠီဖိၣ်ဃဲသူၣ်ခုသးခုတထံၣ်ဃီန့ၣ်နီၤ အဝဲန့ၣ် ပှၤကစီၤပၤန့ၣ်တဲဘၣ်န့ၣ် ကၠီဖိၣ်ဃဲန့ၣ် ခဲကနံၣ်ဒုးနီၤ လၢတၢ်ရဲၣ်တၢ်ကျဲၤနံၣ်ထီၣ်သီတဘျီညါ ပှၤလၢအကျီၢ်ဘျၢၣ်အဂ့ၤကတၢၢ်လၢအမၤနၢၤတၢ်ဒုး မ့ၢ်ဒၣ်ကၠီဖိၣ်ဃဲအကျီၢ်လီၤ ဝဲတဲဝဲဒၣ်. ပှၤတဖျဲညါန့ၣ်န့ၣ် ကစၢ်စီၤပၤန့ၣ် အဝဲစဲးဝဲဒၣ်ကၠီဖိၣ်ဃဲအကျီၢ်ဘျၢၣ်န့ၣ်နီၤ. ကၠီဖိၣ်ဃဲအကျီၢ်ဖးဒုန့ၣ် ဘျၢၣ်ဒီးဂ့ၤ, အနၢၤဒီးဂ့ၤ, အ body အပတဲအဒိၣ်တၢ်ဒီးဂ့ၤနီၤ ကၠီဖိၣ်ဃဲအကျီၢ်ဒုန့ၣ်. ဖဲန့ၣ်န့ၣ် ကၠီဖိၣ်ဃဲန့ၣ် ဒိးန့ၢ်ဘၣ်ဝဲဒၣ်တၢ်လၤတၢ်ကပီၤ န့ၢ်ဝဲဒၣ် ကျိၣ်စ့အါအါဂ့ၤဂ့ၤနီၤ. ဖဲန့ၣ်န့ၣ် စီၤပၤန့ၣ် ကၠီဖိၣ်ဃဲန့ၣ် ဖိၣ်ဃဲ, နလီၤကီတၢ်ထူးတၢ်တီၤမနုၤလဲၣ်, ခဲန့ၣ်န့ၣ် ဒ်သိးယတၢ်အၢၣ်လီၤအိၣ်သိးန့ၣ် ယခံနၤ. ဒီးဖိၣ်ဃဲန့ၣ်နီၤ အဝဲတဲဘၣ်န့ၣ်ကစၢ်စီၤပၤန့ၣ်, ယတလီၤကီတၢ်နီတမံၤဘၣ်. ယလီၤကီသးလၢနကလုၢ်အီၣ်လုၢ်အီယၤ, နကလုၢ်အီၣ်လုၢ်အီယၤဒီးယဖံ, နမ့ၢ်လုၢ်အီၣ်လုၢ်အီယၤ နမ့ၢ်ကွၢ်ထွဲယၤဒီးယဖံဂ့ၤ, ယမ့ၢ်အိၣ်ဘၣ်မုာ်မုာ်န့ၣ် ယသူၣ်မုာ်သးမုာ်လီၤ အဝဲတဲဘၣ်န့ၣ်ကစၢ်စီၤပၤန့ၣ်. ကစၢ်စီၤပၤတဲ နမၤယၤန့ၣ်သ့ဘၣ်, ဒ်သိးယတၢ်အၢၣ်လီၤနၤအိၣ်သိး ယမ့ၢ်ကစီၤပၤတဂၤအသိးန့ၣ် ယကဘၣ်မၤလၢပှဲၤယမူယဒါ. ဒီးဖဲန့ၣ်န့ၣ် အဝဲကၠီဖိၣ်ဃဲန့ၣ် တဲဘၣ်န့ၣ်ကစၢ်စီၤပၤန့ၣ်, တလိၣ်ဘၣ်, နမ့ၢ်ကွၢ်ထွဲယၤ နမ့ၢ်လုၢ်အီၣ်လုၢ်အီက့ၤယၤဒီးယဖံအိၣ်ဘၣ်မုာ်မုာ်ခုၣ်ခုၣ်န့ၣ် ယသးမုာ်လီၤ. ဒီးဖဲန့ၣ်န့ၣ် ကစၢ်စီၤပၤန့ၣ် တဲဘၣ်န့ၣ်ကၠီဖိၣ်ဃဲန့ၣ်, နၤဒီးနဖံန့ၣ် နဖံန့ၣ်အိၣ်ဖဲလဲၣ်ခဲန့ၣ်န့ၣ်. ကၠီဖိၣ်ဃဲန့ၣ် တဲဘၣ်န့ၣ်ကစၢ်စီၤပၤန့ၣ်, ယဖံန့ၣ် အိၣ်လၢသဝီအဂၤတဖျၢၣ်, ယၤန့ၣ် တမ့ၢ်ယအိၣ်သဝီဖဲဘၣ်နီၤ, တမ့ၢ်ယအိၣ်ဝ့ၢ်ဘၣ်, ယအိၣ်လၢသဝီအဂၤတဖျၢၣ်. ဒီးဖဲန့ၣ်န့ၣ်နီၤ ကစၢ်စီၤပၤန့ၣ် တဲဘၣ်န့ၣ်ကၠီဖိၣ်ဃဲန့ၣ်, ခဲန့ၣ်န့ၣ် မၢဝဲလဲၤကိးန့ၢ်နဖံ, မ့ၢ်ဟဲက့ၤလၢယအိၣ်အံၤ, မ့ၢ်ဟဲထံၣ်လိာ်သးဒီးယၤ, ဒီးယကတဲသကိးတၢ်ဒီးနဖံ, ဒီးကစၢ်စီၤပၤန့ၣ် တဲဘၣ်န့ၣ်ကၠီဖိၣ်ဃဲန့ၣ်. ဒီးကၠီဖိၣ်ဃဲန့ၣ်နီၤ ဖဲန့ၣ်န့ၣ် အဝဲတဲဘၣ်န့ၣ် ကစၢ်စီၤပၤန့ၣ်, OK, မ့မ့ၢ်ကန့ၣ်န့ၣ် နမၢဝဲလဲၤကိးန့ၢ်ယဖံသ့. ဒီးဖဲန့ၣ်ဒီးကစၢ်စီၤပၤန့ၣ် ပကတဲစီၤပၤန့ၣ် မၢလီၤဝဲဒၣ်အခ့အပှၤလဲၤပိာ်ကၠိန့ၢ်ကၠီဖိၣ်ဃဲအဖံ. ဒီးဖဲန့ၣ်န့ၣ်နီၤ စီၤပၤန့ၣ် အတဲဘၣ်န့ၣ်စီၤဖိၣ်ဃဲန့ၣ်, ဖိၣ်ဃဲဧၢနီၤ, နၤဒုး နကျီၢ်တဒုဒုး ယဘၣ်သးထိန့ၢ်အမျိုးလၢယကျီၢ်မိၢ်မးနီၤ. ဘၣ်မနုၤဃိလဲၣ်န့ၣ်နီၤ နကျီၢ်တဒုယကွၢ်ဒီးအဒိၣ်ဒၣ်ဂ့ၤအံၤ, ဒီးယကွၢ်ဒီးအဘျၢၣ်ဂ့ၤအံၤအဃိသတးန့ၣ် ယဘၣ်သးထိန့ၢ်သးအမျိုးဒီးယကျီၢ်မိၢ်မး. အဃိန့ၣ်န့ၣ် နကျီၢ်တဒုန့ၣ် ဟဲပာ်လၢယအိၣ်, ဟဲပာ်က့ၤလၢယအိၣ် ဒီးဟဲကွၢ်ထွဲအီၤဖဲအံၤ ယကဒုးအီၣ်ယကလုၢ်အီၣ်ဂ့ၤဂ့ၤလီၤ. ဒီးနၤန့ၣ် နကဘၣ်အိၣ်က့ၤဒီးယၤဖဲအံၤ, နကဘၣ်ဟဲကွၢ်နကျီၢ်ဖဲ, ဒီးနကဘၣ်ကွၢ်ထွဲကျီၢ် နကဘၣ်ကွၢ်ထွဲတၢ်စုလီၢ်ခီၣ်ခိၣ်သ့ၣ်တဖၣ်အံၤနီၤ. အဃိသတးန့ၣ် နၤန့ၣ် နကဘၣ်ဟဲကဲထီၣ်ယခ့ယပှၤ ပှၤမၤတၢ်ဖိလၢယနူၢ်ယစီၤနီၤ. ဒီးကၠီဖိၣ်ဃဲန့ၣ်နီၤ အဝဲကနၣ်အီၤဒၣ်ဒီး အဝဲတဲန့ၢ်စီၤပၤန့ၣ်, ကစၢ်စီၤပၤဧၢနီၤ နတဲတဟဲလၢယၤတဂၤဒုးတသ့ဘၣ်နီၤ. ဘၣ်အိၣ်ခိးကွၢ်ဒံးလၢယဖံဒံး မ့ၢ်ယဖံဟဲအိၣ်ကမုာ်ယၤ, ယဖံဟဲအိၣ်မ့ၢ်တမုာ်ဘၣ်ဒီး ယဟဲအိၣ်ဒီးနၤတသ့ဘၣ်မး. ယၤန့ၣ် ယဘၣ်ကွၢ်ထွဲယဖံ ယဘၣ်တိစၢၤမၤစၢၤယဖံတၢ်မး, ဒီးယဘၣ်အိၣ်ဒီးယဖံ ယဘၣ်လုၢ်အီၣ်လုၢ်အီယဖံအံၤ. စီၤပၤတဲန့ၢ်အီၤ အိၣ်ခိးကွၢ်တုၤလၢပှၤလဲၤပိာ်ကၠိနဖံ ဟဲက့ၤမ့ၢ်တုၤမး ကတဲသကိးတၢ်ဒီးနဖံ. ဒီးဖဲန့ၣ်န့ၣ်န့ၣ် အဝဲဒၣ်န့ၣ် ပှၤလဲၤပိာ်ကၠိအဖံဝံၤလီၤဒုးန့ၣ်ဒီး အဖံန့ၣ်ဟဲတုၤလၢ ကစၢ်စီၤပၤအိၣ်ဘျီဒုးန့ၣ်နီၤ, ကစီၤပၤန့ၣ် တဲဘၣ်န့ၣ်ကၠီဖိၣ်ဃဲအဖံန့ၣ်, ဖံဧၢ, အခဲအံၤန့ၣ်နီၤ လၢတၢ်ရဲၣ်တၢ်ကျဲၤတဘျီညါအံၤန့ၣ်, လၢတၢ်ဟဲဒုးဘျၢၣ်ကျီၢ်လၢနံၣ်ထီၣ်သီအမိၢ်သးဖှံတဘျီန့ၣ်, နလံၤခွါကၠီဖိၣ်ဃဲအကျီၢ်န့ၣ် မၤနၢၤတၢ်သၢပတီၢ်ဒဲး, ဒီးနလံၤခွါအကျီၢ်န့ၣ် ယကွၢ်အဘျၢၣ်ဂ့ၤမးနီၤ, ဒီးနလံၤခွါအကျီၢ်န့ၣ် ယကွၢ်အဘျၢၣ်ဂ့ၤမး ဒီးအကျီၢ်န့ၣ်ဒိၣ်ဒၣ်ဂ့ၤမး. အဃိသတးန့ၣ်နီၤ, နလံၤခွါအကျီၢ်န့ၣ် ယဘၣ်သးထိန့ၢ်သးအမျိုးလၢယကျီၢ်မိၢ်, ဒီးအဃိသတးန့ၣ် မ့ၢ်သ့မ့ၢ်ဘၣ်န့ၣ် နၤဒီးနလံၤခွါန့ၣ် ယအဲၣ်ဒိးမၢလၢနသုဟဲက့ၤအိၣ်တက့ၢ်ဒီးယၤဖဲအံၤ, ဒီးနလံၤခွါန့ၣ် ယအဲၣ်ဒိးမၢလၢအကကွၢ်ထွဲဒၣ်လၢ ယနူၢ်ယစီၤအကရၢၢ်ပူၤလၢတၢ်ဘုၣ်ဆၣ်ဖိကီၢ်ဖိအလီၢ်, ဒီးနလံၤခွါန့ၣ် ယအဲၣ်ဒိးမၢလၢ အကဟဲက့ၤကွၢ်ထွဲမၤစၢၤက့ၤဒၣ်လၢယနူၢ်ယစီၤအဂီၢ်အံၤမး. အဃိသတးန့ၣ် သုဒီဖံလံၤခံဂၤအံၤန့ၣ် မ့ၢ်သ့မ့ၢ်ဘၣ်န့ၣ် အိၣ်က့ၤဒီးယၤဖဲအံၤ. ဒီးဖဲန့ၣ်န့ၣ် ဒီးအဝဲဒၣ်ကၠီဖီၣ်ဃဲအဖံန့ၣ် တဲဘၣ်န့ၣ် ကစၢ်စီၤပၤန့ၣ်, ကစၢ်စီၤပၤဧၢ, ယၤဒီးယလံၤန့ၣ် ပတမ့ၢ်ပှၤဒိၣ်ပှၤထီဘၣ်, ပမ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤလီၤ. ပအိၣ်ကဒီးနၤဒီးပကကြၢးစ့ဧါနီၤ. ကစၢ်စီၤပၤဟီဒုန့ၣ် တဲဘၣ်န့ၣ်ကၠီဖီၣ်ဃဲအဖံန့ၣ်, ဖံဧၢ, နတဘၣ်လိၣ်ကိၢ်တၢ်တဂ့ၤ. ယၤန့ၣ် ယမ့ၢ်စီၤပၤလၢအသးဂ့ၤတဂၤလီၤ. ယမ့ၢ်စီၤပၤလၢအသူၣ်ဂ့ၤသးဝါတဂၤလီၤ. ဒီးယမ့ၢ်စီၤပၤတဂၤလၢအအဲၣ်ထံဖိကီၢ်ဖိလီၤ. အဃိသတးန့ၣ်ဒီး နၤန့ၣ် နမ့ၢ်မုၣ်ကမဲလၢအိၣ်ဒီးကွၢ်ထွဲက့ၤနလံၤဖိတဂၤ အဃိသတးန့ၣ်ဒီး ခဲန့ၣ်န့ၣ် ဒီး နဒိးန့ၢ်ဘၣ်တၢ်ဂ့ၤတၢ်ဝါ တၢ်ဆိၣ်ဂ့ၤဆိၣ်ဝါလၢနကဘၣ်ဟဲအိၣ်ဒီးယၤအဃိသတးန့ၣ်နီၤ, အိၣ်က့ၤဒီးယၤ, နကအိၣ်ဘၣ်မုာ်မုာ်ခုၣ်ခုၣ် ယကကွၢ်ထွဲက့ၤနၤ, ယကလုၢ်အီၣ်လုၢ်အီနၤ, ဒီးနလံၤကၠီဖီၣ်ဃဲန့ၣ်နီၤ ယကမၢအအိၣ်က့ၤကွၢ်ထွဲက့ၤကျီၢ် ကွၢ်ထွဲဆၣ်ဖိကီၢ်ဖိလၢယနူၢ်ပူၤစီၤပူၤ, ဒီးအကျီၢ်ဖးလၢကွၢ်ဝဲတဒုန့ၣ်န့ၣ် ခဲန့ၣ်န့ၣ် ယကဒုးထိမၠိဒီးယကျီၢ်မိၢ်, အဃိသတးန့ၣ် စးထီၣ်တနံၤဒီးဆူညါန့ၣ် နၤဒီးနလံၤဖိကၠီဖီၣ်ဃဲန့ၣ် အိၣ်က့ၤဒီးယၤနီၤ. ဒီးဖဲန့ၣ်ဒီးကၠီဖီၣ်ဃဲအဖံန့ၣ်ဒီးတူၢ်လိာ်က့ၤဝဲဒၣ် ကစၢ်စီၤပၤအတၢ်တဲ, ဒီးပမ့ၢ်တဲက့ၤလၢအဖုၣ်န့ၣ်ဒီးလၢခံကတၢၢ်န့ၣ်နီၤ, ကၠီဖီၣ်ဃဲအဖံဒီးကၠီဖီၣ်ဃဲန့ၣ်နီၤ အိၣ်ဘၣ်က့ၤဝဲဒၣ်လၢကစၢ်စီၤပၤအနူၢ်ပူၤ, ခီဖျိလၢ အကျီၢ်ဖိတဒု အကျီၢ်ဖးတဒု အတၢ်မၤနၢၤတၢ်အဃိန့ၣ်ဒီးနီၤ ပကတဲ ကၠီဖီၣ်ဃဲအဖံန့ၣ်နီၤ ဒီးကၠီဖီၣ်ဃဲန့ၣ် အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ် အိၣ်ဘၣ်က့ၤဝဲဒၣ်ဘီၣ်ဘီၣ်ညီညီဒီးကစၢ်စီၤပၤလၢအမုၢ်ပူၤစီၤပူၤန့ၣ်လီၤ. ဒီးတၢ်တဲပူတယုၢ်ဒုဒီး ဒီပုၢ်ဒီဝဲၢ်သ့ၣ်ဧၢနီၤ ကတၢၢ်က့ၤဖဲအံၤလီၤ. ဒီးတၢ်တဲပူတယုၢ်ဒု မ့ၢ်ဒၣ်တၢ်တဲပူလၢ ပကတဲဒီးတမ့ၢ်လၢဖးထီဘၣ် တမ့ၢ်လၢ ပကတဲအမုာ်လီၤတိၢ်လီၤဆီဖးဒိၣ်လၢ တမ့ၢ်စ့ၢ်ကီးဘၣ်နီၤ ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ဒီး ကနၢ်ပၢၢ်စၢၤဝဲဒၣ်ယတၢ်တဲပူတယုၢ်အံၤ ကနၢ်ပၢၢ်စၢၤဝဲဒၣ်ယတၢ်ဂ့ၢ်စံးဘၣ်ဆၣ် လၢယတၢ်ပိၢ်တၢ်တဲမ့ၢ်တလဲၤသးဘျ့ဘျ့ဆှီဆှီဘၣ်န့ၣ်နီၤ ယနာ်လၢသုကနၢ်ပၢၢ်စၢၤယၤနီၤ. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိဒီပုၢ်ဒီဝဲၢ်ကိးဒံနီၢ်ဂၤဒဲး မၤန့ၢ်အီၣ်ကဲပဒုၣ်ပဒါကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.